ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဒံနီၢ်ဂၤဒဲးနီၤ. တၢ်တနံၤညါန့ၣ် ပတိၢ်နီၣ်ပတိၢ်ကီၢ်လိာ်သးဒီးလံနီၤ. ပတိၢ်နီၣ်လိာ်သးဒီး တနံၤညါန့ၣ် ပကနၣ်သကိးတၢ်လၢပျၢၤတဖျၢၣ်နီၤ. တဲဝဲဒၣ် တၢ်လၢပျၢၤတဖျၢၣ်န့ၣ် အဝဲဘၣ်ဝဲဒၣ်ဒီး သီဘူၣ်သီခါဂ့ၢ်တကဲးနီၤ. ပၣ်ဃုာ်ဝဲဒၣ်ဒီးသီဘူၣ်သီခါဂ့ၢ်တကဲး သနာ်က့ဒီး တမ့ၢ်လၢပတဲဆူးတဲဆါလိာ်သးတၢ်ဘူၣ်တၢ်ဘါတမ့ၢ်ဘၣ်နီၤ. တမ့ၢ်လၢပခွဲးဆါတၢ်ဘူၣ်တၢ်ဘါတမ့ၢ်ဘၣ်, တမ့ၢ်လၢပတဲဆါတၢ်ဘူၣ်တၢ်ဘါတမ့ၢ်ဘၣ်နီၤ. အဝဲဒၣ်ပၣ်ဝဲဒၣ်ဒီးသီခါဂ့ၢ်ကျိၤတကဲးတမှဲၤနီၤ. ဖဲပတချုးတဲဘၣ်န့ၣ် ပတဲဘီဘၣ်သ့ၣ်ညါဘၣ် ပှၤကနၣ်တၢ်ဖိနီၤ. အဝဲဒၣ်ပၣ်ဝဲဒၣ်ဒီးသီခါတကဲး ဝံသးစူၤလီၤနီၤ. ပှၤလၢကနၣ်တၢ်ဖိဒီး အဒုးအဂၤဒီးအိၣ်ဒီးကဆိကမိၣ်ကမၣ်တၢ်အိၣ်တနီၤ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 . မ့ၢ်တဆိကမိၣ်ကမၣ်ဘၣ်ဒီး အဂ့ၤဒၣ်တၢ်ယဲလီၤနီၤ. သနာ်က့ဒီး ပတဲဝံၤလံ ပတမၤယံာ်မၤနီၢ်လိာ်သးလၢၤဘၣ် ပကလဲၤဆိဝဲဒၣ်တၢ်တဲလီၤ. တဲဝဲဒၣ်လၢပျၢၤန့ၣ် ပှၤဒီလၢပျၢၤဒုးတမ့ၢ်ဘၣ်ဘၣ်ဒီး လၢညါခါန့ၣ် ပှၤဒီမိၢ်ပှၢ်န့ၣ် အိၣ်ဝဲဒၣ်ခံဂၤ တဲဝဲဒၣ်. ပှၤဒီမိၢ်ပှၢ်အိၣ်ဝဲဒၣ်ခံဂၤန့ၣ် အမါန့ၣ် စးထီၣ်မ့ၢ်လၢအဒၢထီၣ်န့ၣ် တဲဝဲဒၣ်. စးထီၣ်မ့ၢ်လၢအဒၢထီၣ်န့ၣ် အဝဲအီၣ်တဝံၣ်အီတဝံၣ်ဘၣ်နီၤ. မ့မ့ၢ်လၢတၢ်ဒူၣ်တၢ်ပျိၢ်လၢတၢ်ဒိးတၢ်လၣ်န့ၣ် အီၣ်ဝဲဒၣ်ဝံၤ မ့မ့ၢ်တဘျီလၢ်လၢ်လၢအဝဲမ့ၢ်အဒၢထီၣ်တၢ်တဒၢန့ၣ် မ့မ့ၢ်အဝဲကိးလီၤနီၤ. ဒၢတၢ်လၢပှဲၤတၢ်ဒၢန့ၣ်လီၤ. အဝဲမ့ၢ်အီၣ်ဘၣ်ဖုးလၢတၢ်ဖံးတၢ်ညၣ်န့ၣ် တဲဝဲဒၣ် ဘှီၣ်ဝဲတစ့ၢ်ကီးနီၤနီၤ. အီၣ်ဖဲလဲၣ်ဘျီလဲၣ်န့ၣ် ဘှီၣ်ဝဲကိးဘျီဒဲး မ့မ့ၢ်လၢတၢ်ဖံးတၢ်ညၣ်န့ၣ် အဝဲဘှီၣ်ကွံာ်လီၤ. တကးဘၣ်မဲာ်ညါန့ၣ် မ့ၢ်ကဲဖုးဒီးတၢ်သွံၣ်တၢ်သွဲတကဲးတမှဲၤန့ၣ် အဝဲဘှီၣ်ကွံာ်လီၤနီၤ. မ့မ့ၢ်လၢတၢ်ဒိးတၢ်လၣ် လၢတၢ်သူတၢ်သၣ်ဃီန့ၣ် အီၣ်ဝဲန့ၣ်တဘၣ်တၢ်နီတမံၤဘၣ် တဲဝဲဒၣ်. အီၣ်ဝဲန့ၣ်အဂံၢ်ထီၣ်ဘါထီၣ် မ့ၢ်အီၣ်ဘၣ်ဖုးလၢတၢ်ဖံးတၢ်ညၣ်န့ၣ် ဒ်သိးဒီးအဝဲသူၣ်ကလဲၤဝဲသးကလဲၤလီၤ အါတက့ၢ်လၢဝဲဘှီၣ်လီၤနီၤ. ဘျီန့ၣ်ပှၤဝဲတအီၣ်လၢၤဘၣ် ဘၣ်ဃးလၢတၢ်ဖံးတၢ်ညၣ်န့ၣ်နီၤ. ဝဲအိၣ်ဝဲဒၣ်န့ၣ် ပှဲၤနံၤပှဲၤသီပှဲၤလါလဲၣ် ဆၢကတီၢ်ဘၣ်ဝဲဒၣ်လၢ အအိၣ်လီၤလံ အဖိတဂၤန့ၣ်နီၤ. တုၤမ့ၢ်လၢအိၣ်လီၤဘျီဒီးတၢ် အပိာ်ခွါန့ၣ်အဖိတဂၤန့ၣ် ကိးဝဲဒၣ်လၢအပိာ်ခွါဘျီဒီးတၢ် ကိးဝဲဒၣ်ဖိခွါဖိခွါနီၤ ကၠီၤဖိခွါ ကၠီၤဖိခွါနီၤ. ကၠီၤဖိခွါ ကၠီၤဖိခွါန့ၣ် ကလဲၤဝဲသးဒ်လဲၣ်ဒီး ကၠီၤဖိခွါန့ၣ် ဆူမဲာ်ညါန့ၣ် ကနၣ်ပၠးနီၤ. တဲဝဲဒၣ်စးထီၣ်မ့ၢ်လၢအမိၢ်န့ၣ်နီၤ အမိၢ်န့ၣ် အမ့ၢ်အီၣ်ဘၣ်တၢ်ဖံးတၢ်ညၣ်န့ၣ် ဖဲမးတအီၣ်နုၢ်အီၣ်နါဘၣ် တဲဝဲဒၣ် မီၢ်န့ၣ်ညါ ဖိခွါတဂၤန့ၣ် အမိၢ်န့ၣ် ဘၣ်အီၣ်ယွၤတၢ်ဒိးတၢ်လၣ်လီၤ တဲအမိၢ်န့ၣ် မ့ၢ်မိၢ်သးအီၣ်နာ်က့တၢ်ဖံးတၢ်ညၣ်တဘျီလၢ်လၢ်န့ၣ် ဝဲမ့ၢ် အမိၢ်န့ၣ်မ့ၢ်အီၣ်ဘၣ်တကဲးန့ၣ် မ့ၢ်နာ်က့န့ၣ် အဝဲန့ၣ်တအီၣ်နုၢ်အီၣ်နါဘၣ်နီၤ ပၢတုၤဝဲဒၣ်လၢ အနုၢ်ထံလီၤဝဲလၢမးန့ၣ် အဝဲအီၣ်က့ၤအနုၢ်လီၤနီၤ. ပှၤအမိၢ်န့ၣ်မၤတဘၣ်ဘၣ်နီၤ အမိၢ်ဒီးအပၢ်ခံဂၤဒုး တၢ်အံၤဖိဧၢ မ့ၢ်တကွၢ်ဘၣ်ဒီးတဂ့ၤဘၣ် မ့ၢ်ကွၢ်အီၤဒီး ဘၣ်နးကစၢ်နၤ မၤတဘၣ်လၢၤက့ဘၣ်နၤ. သနာ်က့ ပှၤမုၣ်ပှၢ်ဧၢ တဲပကဘၣ်ကွၢ်တူၢ်ဆါယါလီၤ ဆူမဲာ်ညါနါစ့ၤန့ၣ်မး ကမၤဝဲဒ်လဲၣ် ပကဘၣ်ခိးကွၢ်ဒံး အဆူမဲာ်ညါတၢ်ဒိၣ်ထီၣ်ထီထီၣ်ဒီး ပှၤဝဲဒုး မ့မ့ၢ်လၢတၢ်ဖံးတၢ်ညၣ်ဒီး တၢ်ဆိကမိၣ်မ့ၢ်တကမၣ်ဝဲဒုး ဘၣ်ဒီးတအီၣ်တၢ်ဖံးတၢ်ညၣ်ဘၣ် တဲဝဲဒၣ်. သးဆိကမိၣ်လၢသးဖိခွါတဂၤဒီး မ့ၢ်ဒိၣ်ထီၣ်ထီထီၣ်ဒီး သးကမၢလၢအကဲမိၤဆိတထံၣ်ဒီး ပှၤဘၣ်ဒီး တမ့ၢ်လၢမိၤဆိအသွံၣ်ထံဘၣ် တဲဝဲ. အမါတဲအီၤဘၣ်ဒီး မ့ၢ်ကဲဃဲလီၤ ပှၤဖိခွါန့ၣ် ဖိခွါတဂၤအံၤဒုး လၢစးထီၣ်မ့ၢ်လၢသးဒၢထီၣ်သီသီလီၤ သးမ့ၢ်အီၣ်ဘၣ်တၢ်ဖံးတၢ်ညၣ်န့ၣ် သးဘှီၣ်ဝံၤ တုၤမ့ၢ်လၢတၢ်အိၣ်ဖျဲၣ်လီၤဝံၤလံန့ၣ် သးမ့ၢ်အီၣ်ဘၣ်တၢ်ဖံးတၢ်ညၣ်န့ၣ် ဖဲတအီၣ်နုၢ်အီၣ်နါဘၣ် တဲဝဲ. ဘျီညါခဲန့ၣ် ပှၤအိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီ တနံၤဘၣ်တနံၤဒီး တသီဘၣ်တသီနၤ ပှၤတဘျီညါခဲန့ၣ် အိၣ်တုၤဝဲလၢ အဝဲဆိနုၢ်န့ၣ်နီၤ. တုၤမ့ၢ်လၢအဝဲဆိနုာ်လီၤဒုးတၢ် ဖံးအီၣ်မၤအီၣ်နာ်က့ဒုး တဲဝဲဒၣ်မ့ၢ်ဘၣ်ဃးလၢ တၢ်သူၣ်တၢ်သးဒုးတအီၣ်ဘၣ်နီၤ. ဝဲအီၣ်ဝဲဒၣ်လၢတၢ်တံၢ်တၢ်ဘိတၢ်ဒိးတၢ်လၣ်နီၤ မ့ၢ်ဘၣ်ဃးလၢတၢ်ဖံးတၢ်ညၣ်န့ၣ် တၢ်နၢၤဘၣ်မးတမုာ်ဘၣ်နီၤ. တၢ်ဖံးတၢ်ညၣ်န့ၣ် တဲဝဲဒၣ်နတအီၣ်ဘၣ်ညီနုၢ်လီၤဒုး တၢ်နၢၤဘၣ်နၤတမုာ်ဘၣ် တဲဝဲနီၤ. ဒ်သိးပမ့ၢ်တဲလၢညါန့ၣ်နီၤ လၢညါခါန့ၣ် ပမ့ၢ်ဘၣ်တဲသးပ့ၤညၣ်န့ၣ်နီၤ လၢသးပ့ၤညၣ်န့ၣ် လဲၤဟးဘၣ်န့ၣ်နီၤ ဘၣ်ဃးလၢနလဲၤအိၣ်ထူလံၤဖဲန့ၣ်န့ၣ် တၢ်ဖံးတၢ်ညၣ်နၢၤ တၢ်ဘၣ်နၢၤတမုာ်အါဘၣ်နီၤ နၢၤဆှံဒိၣ်မး နလဲၤအိၣ်တၢ်ဘူၣ်လီၢ်တၢ်ဘါလီၢ်ယါန့ၣ် နအိၣ်ဒုးမုာ်မး ဒ်သိးဒီးပှၤဟီသရၣ်သ့ၣ် နကနၣ်ဒုးမုာ်ကီးသ့လီၤနီၤ. တၢ်လၢတၢ်ဘူၣ်လီၢ်တၢ်ဘါလီၢ်န့ၣ် နလူၤနလဲၤအိၣ်အမုာ် နလူၤအီၤတမုာ်လီၤနီၤ. တၢ်လၢတၢ်ဘူၣ်တၢ်ဘါန့ၣ် နမၤမ့ၢ်သ့ဒုးအဂ့ၤ နမၤမ့ၢ်တသ့ဘၣ်န့ၣ် အဝဲကဲဒၣ်နတၢ်ဒဲးဘးယ့နီၤ. ဒ်သိးဒီးတဲကၠီဖိခွါန့ၣ် အပၢ်ကိးန့ၢ်မံၤလၢကၠီဖိခွါန့ၣ် ကၠီဖိခွါန့ၣ် တဲဝဲဒၣ်ပှၤ တုၤမ့ၢ်လၢ အဝဲဒိၣ်ထီၣ်လၢတဲတၢ်သ့ မိၢ်မိၢ်နီၢ်နီၢ်ဒီးန့ၣ် အဝဲလဲၤ ဘၣ်ဒီးကၠီဖၠၣ်ကမျၢၢ်သ့ၣ်ကအိၣ်ယဲနီၤ. ဘျီန့ၣ် အဝဲတဲဝဲဒၣ်အမိၢ်ပၢ်န့ၣ် တဲဝဲဒၣ်သးမိၢ်သးလဲၤ ကဲမးလၢကၠီသးမတၤလဲၣ် မိၢ်ပၢ်ဧၢ. ဒီးအမိၢ်ပၢ်တဲအီၤ မၤတဘၣ်ဘၣ်ဖိခွါ, နအိၣ်တဂၤလီၤဒီး ဖဲနမိၢ်သးလဲၤအိၣ်ဒီးလဲၤအိၣ်ယၤ, တနၤမ့ၢ်က့ၤန့ၣ် နလဲၤအိၣ်လၢကၠီလဲၤအိၣ်လၢဖၠၣ်န့ၣ် အကဲဝဲဒၣ်တၢ်လၢအဂ့ၤကတၢၢ်ယဲလီၤ. ကဲဝဲဒၣ်တၢ်သိၣ်တၢ်သီလၢတၢ်မၤလိတမံၤယဲလီၤ. တနၤမ့ၢ်က့ၤဒီးနလဲၤအိၣ်ဒီး မ့ၢ်မိၢ်သးလဲၤအိၣ်ဃီဒီးလဲၤအိၣ်, မိၢ်ပၢ်ဒီးတတာ်နကျဲဘၣ်, တၢ်လၢတၢ်ဘူၣ်တၢ်ဘါန့ၣ် နသူၣ်မ့ၢ်အိၣ်နသးမ့ၢ်အိၣ်ဒီးအဂ့ၤဒိၣ်ကတၢၢ်လီၤ. တဲမိၢ်ပၢ်ဧၢ, မ့ၢ်ဒ်န့ၣ်ဃီဒီး နမ့ၢ်တူၢ်လိာ်ခိၣ်ဆၢဘၣ်ဖုးယၤဒီး ယကလဲၤအိၣ်, တဲ လဲၤကၢ်ဃီ, အမိၢ်ဒီးပၢ်တဲအီၤနီၤ. တုၤမ့ၢ်လၢအမိၢ်ပၢ်တဲအီၤယၤန့ၣ်ဘျီဒုးတၢ်, အဝဲလဲၤကဲဝဲဒၣ်ကၠီသးန့ၣ် ဖဲန့ၣ်ခါတၢ်ဆၢကတီၢ်ဖဲန့ၣ်ခါန့ၣ် အဝဲကၤထီၣ်ဝဲဒၣ်တပှဲၤန့ၣ် တန့ၢ်ဒံးဘၣ်နီၤ, ညါဘီၣ်ဒံး. အဝဲကဲပာ်စၢၤလၢကၠီသးန့ၣ်နီၤ. တၢ်အဝဲကဲဝဲဒၣ်ကၠီသးန့ၣ် တဲဝဲဒၣ်တဘျီလၢ်လၢ်န့ၣ် သီခါလၢညါန့ၣ် အါတုၤအါပၢ်န့ၣ် အါတက့ၢ်လၢ အီၣ်တၢ်ဖံးတၢ်ညၣ်န့ၣ်ယဲလီၤနီၤ, အီၣ်တၢ်ဖံးတၢ်ညၣ်ယဲ မ့ၢ်ဘၣ်လၢလါသံလါပှဲၤမးလီၤ ကအီၣ်သဲးသးလိာ်နီၤ. အဝဲန့ၣ်လါသံမ့ၢ်ဂ့ၤ လါပှဲၤမ့ၢ်ဂ့ၤနီၤ, ကိးမုၢ်ဆ့ၣ်လၢအဂီၢ် ဘၣ်ဃးလၢတၢ်ဖံးတၢ်ညၣ်န့ၣ်တအီၣ်ဘၣ်နီၤ, အီၣ်သဲးသးလိာ်မးမး. အဝဲမုၢ်ဟါဟါဒီးကလဲၤထီၣ်ဖီထံ မုၢ်ဆ့ၣ်ဆ့ၣ်ဒီးကလဲၤထီၣ်ဖီထံ ဘါတၢ်န့ၣ် ကိးမုၢ်ဆ့ၣ်ကိးမုၢ်ဂီၤ ကိးမုၢ်လၢဟါလီၤနီၤ. ပှၤအိၣ်ဒၣ်န့ၣ် ပှဲၤနံၣ်ပှဲၤလါလဲၣ်, တုၤဝဲဒၣ်လၢ ကၤထီၣ်တၢ်ဘီန့ၣ်လီၤဒီး ဝဲထီၣ်ဝဲဒၣ်တပှဲၤန့ၣ်နီၤ. တုၤမ့ၢ်လၢထီၣ်တပှဲၤလီၤဒုးတၢ်, ဘျီညါခဲန့ၣ်ဒုး ဘၣ်ဃးလၢဝဲဖီၣ်ဃာ်ဝဲဒၣ်သ့ၣ်လးယဲၢ်ပၤ, သ့ၣ်လးယဲၢ်ပၤဒုးပှဲၤလံ. ဝဲဘျီညါခဲန့ၣ် မုၢ်ဆ့ၣ်ဘါတၢ် မုၢ်ဟါဘါတၢ်နီၤ. ဝဲတဲဝဲဒၣ်သီခါဖးဒိၣ်န့ၣ်, တဲဝဲဒၣ်တမ့ၢ်ဘၣ်သီခါဖးဒိၣ်, သးဝဲဒၣ်ဒုး သးဆိကမိၣ်န့ၣ် တၢ်ကဟးဝဲမး, တဲဝဲဒၣ်သးအိၣ်ဖဲဖၠၣ်ပူၤ ဖဲဒူပူၤတဝီပူၤဒုး, သးအိၣ်ကဒီးတၢ်တထုးတၢ်တထိဘၣ်သးဒီး သးအိၣ်တမုာ်သးအိၣ်တကဲဘၣ်, သးမိၣ်သးဟးထီၣ်ဟးလီၤလၢပှၢ်ကိၢ်ပှၢ်ပူၤ, သးမိၣ်သးဟးစံးတယါလၢပှၢ်ကိၢ်ပှၢ်ပူၤလီၤမး. သီခါဖးဒိၣ်တဲအီၤဒီး နမ့ၢ်မိၣ်သးဟးယါန့ၣ်ခီဒီးဟးယါ, နဟးသနာ်က့ဒီး ဟးဖဲအဆၢကတီၢ်ဒီးအဆၢကတီၢ်, နနီၢ်ဆံးဒံးနညါဘီၣ်ဒံး, နမ့ၢ်ဟးဘၣ်ဖုးယံာ်ယံာ်ဒီး ခဲကီးဒီး တၢ်ကပလ့ပစီနၤန့ၣ် အကျိၤအကျဲန့ၣ် အဘိအါမး, တဲဝဲဒၣ်တၢ်လၢတၢ်ဂ့ၤန့ၣ် နဃုတၢ်ဂ့ၤန့ၣ်, တၢ်လ့ပစီနၤန့ၣ် အကျိၤအကျဲန့ၣ် အဘိအါမး, တၢ်လ့ပစီနၤဒီးပိာ်မုၣ်ပိာ်မၢၤမ့ၢ်အိၣ်က့ၤ, တၢ်လ့ပစီနၤဒီးဂုၢ်သ့ၣ်ဒးဘီဒီးအိၣ်က့ၤ, တၢ်လ့ပစီနၤလၢ ဘၣ်ဃးဒီးလၢတၢ်သံတၢ်ပှၢ်တၢ်လီၤပျံၤတၢ်လီၤဖုးန့ၣ် အိၣ်ဒၣ်ကလုာ်ဒၣ်ကလုာ် တဲဝဲသီခါဖးဒိၣ်တဲအီၤ ဘၣ်ကိၢ်ဘၣ်တဲဝဲဒၣ် သးဝဲန့ၣ် တမ့ၢ်အတုၤလၢသးဟးလီၤလီၤဒီး သးနာ်လီၤသးသးပူၤမးလၢသးဟးလီၤလီၤ. တဘျီန့ၣ် သီခါဖးဒိၣ်ဟ့ၣ်လီၤတၢ်ခွဲးတၢ်ယာ်လီၤဒီး ဝဲစံၣ်လီၤဝဲဟးဝဲဒၣ်န့ၣ်နီၤ, စံၣ်လီၤကၠီၤထီၣ်ဒီးပနဲပကးလီၤ, ဝဲစံၣ်လီၤဟး, ဝဲဟးအါထိးဝဲလၢပှၢ်ပူၤပှၢ်ပူၤန့ၣ်နီၤ, တနံၤဘၣ်တနံၤ, တနံၤဘၣ်တနံၤန့ၣ် ပှၤ ပှဲၤနံၤပှဲၤသီပှဲၤနံၣ်ပှဲၤလါလဲၣ်နီၤ, ပမ့ၢ်တဲလၢဖုၣ်န့ၣ် တုၤဝဲဒၣ်လၢ အဝဲထီၣ်ဝဲဒၣ်နဲၣ်န့ၣ်နီၤ, ထီၣ်ဝဲဒၣ်နဲၣ်န့ၣ် ထီၣ်ဝဲဒၣ်နဲၣ်လံ, ဘျီန့ၣ် သီခါဖးဒိၣ်န့ၣ် ဒုးကၤထီၣ်ဝဲဒၣ်နဲၣ်န့ၣ်နီၤ. သီခါဖးဒိၣ်န့ၣ် ဒုးကၤထီၣ်ဝဲဒၣ်နဲၣ်လံ, တဲဝဲဒၣ်ထံၣ်ညါခဲအံၤန့ၣ်, နဲၣ်ဖိဧၢ, နမ့ၢ်ဟးဘၣ်သးဒီးနဟးသ့, နမ့ၢ်ဟးနာ်က့ဒီးဘၣ်ဟးက့ၤလၢဖၠၣ်ယ့ၤ, သနာ်က့ဒုး တၢ်လၢဖၠၣ်ဖျၢၣ်အံၤဒုး သီခါဖးဒိၣ်သ့ၣ်ဘၣ်ဒီးတအိၣ်တယံာ်တယံာ်ဘၣ်, သနာ်က့သီခါဖးဒိၣ်ဒုးပှၢ်ထီၣ်လံတဲဝဲဒၣ်, သီခါဖးဒိၣ်မ့ၢ်တအိၣ်လၢၤဘၣ်ဒီး နကဘၣ်ပၢက့ၤဖၠၣ်အံၤလီၤ, ဘၣ်ဃးဒီးနကဘၣ်ကဲဝဲဒၣ်ကၠီထဲ တဲဝဲဒၣ်. သီခါဖးဒိၣ်ဒီးတၢ်အိၣ်ဒၣ်နံၣ်ယံာ်လါအါထီၣ်လံ, ဘၣ်ဒီးမ့ၢ်ပျးဒီးမိၢ်ဒီး ပှၤလၢကဖီၣ်ထီၣ်သီခါဖးဒိၣ်လီၢ်ဒီးတအိၣ်နီတဂၤဘၣ်, ကလီၤဘၣ်လီၤဒီးလၢနၤလီၤ. တမ့ၢ်ဘၣ် သီခါဖးဒိၣ်တဲဝဲဒၣ်, နတၢ်ကလုၢ်မ့ၢ်လီၤလၢ လီၤဘၣ်ယၤဃီဒီး သးကဘၣ်မၤ တဲဝဲဒၣ်ဒီး ဘၣ်ဃးဒီးလၢတကူတကၣ် လၢဒိၣ်ထီသ့ၣ်ဒီး နဘၣ်ကးပယၤမး တဲမ့ၢ်လီၤဘၣ်လီၤဒီးလၢသး သးမ့ၢ်အဲၣ်ဒိးဝဲခီဒီး သးမ့ၢ်ဘၣ်ဖီၣ်ထီၣ်တၢ်လၢလီၢ်ဃီဒီး သးကဖီၣ်ထီၣ်, အခါအံၤဒီးဖဲနအိၣ်ဒံးအဆၢကတီၢ်ဒီး သးကဟး, သးကဟးဒၣ်ဝဲ တဲဝဲဒၣ်. သနာ်က့ဒီးသးကဟးက့ၤလၢနအိၣ်နၤဃီဒီး တနွံတဘျီတနွံတဘျီန့ၣ် တဲဝဲဒၣ်. ဘျီညါခဲန့ၣ် ဝဲစံၣ်လီၤဟး အထိးဝဲဒၣ်လၢပှၢ်ခိၣ်ပှၢ်ပူၤလၢပှၤပူၤကျါလၢပှၤတ့ကျါလၢ တၢ်ခဲကိၣ်တၢ်ခဲကျါလၢကစၢၢ်ခိၣ်လၢကစၢၢ်ကျါန့ၣ် ဘျီညါခဲန့ၣ် ဝဲဟးဟးတဟးက့ၤနီၤ တနွံတနွံတနွံဟးက့ၤလီၤ. ပှၤတုၤမ့ၢ်လၢတၢ်ဆၢကတီၢ်န့ၣ် တုၤဝဲလၢအဝဲကးဝဲဒၣ်န့ၣ် န့ၢ်နဲၣ်တဘၣ်ဒီးလွံၢ်ဝီလၢယဲၢ်ဝီလံနီၤ. တုၤမ့ၢ်လၢကးနဲၣ်န့ၢ်လၢလွံၢ်ဝီယဲၢ်ဝီလီၤန့ၣ် တၢ်အသီခါဖးဒိၣ်န့ၣ်ပျးဒီးမိၢ်လီၤနီၤ. တုၤမ့ၢ်လၢအသီခါဖးဒိၣ်ပျးဒီးမိၢ်လီၤဒီး တၢ်အတကူတကၣ်န့ၣ် တၢ်ပာ်ကဲဝဲအီၤန့ၣ် တကူတကၣ်တဲအီၤ လၢညါခီၣ်ထံးခါန့ၣ် သီခါဖးဒိၣ်လၢတချုးပျးဒီးမိၢ်ဘၣ်န့ၣ် အတဲပာ်နၤတၢ်တဲန့ၣ် နနီၣ်ဘၣ်ဒံးယၤ, သးနီၣ်ဘၣ်ဒံး တဲမ့မ့ၢ်လၢသးတကူတကၣ်သးမ့ၢ်အဲၣ်ဒိးမးမး သးကနုာ်လီၤက့ၤလၢသီခါဖးဒိၣ်အလီၢ် တဲ သုမ့ၢ်အဲၣ်ဒိးဘၣ်ဒီးသးနုာ်လီၤတသ့ဘၣ် တဲဝဲ သုတၢ်ဃုထၢဒီးဃုထၢကမး ပှၤတဲအီၤနၤန့ၣ်ကဲလံ, နဲၣ်ဖိဘၣ်ဃးလၢပှၤကူပှၤကၤဒီး ပတကဲဘၣ် ပဝဲဒၣ်ဒီး နဲဒၣ်ဒီးနအိၣ်မးလၢနနီၢ်ဆံးဆံးစးဒီး မ့ၢ်လၢနကဲကၠီသး နကဲကၠီသး နကဲတပှဲၤကဲတပှဲၤတုၤလၢနကဲနဲၣ်လီၤဒီး ဒ်သိးဒီးသီခါဖးဒိၣ်မၢလီၤနၤတၢ်ဒီး နကဘၣ်မၤက့ၤသီခါဖးဒိၣ်လီၤ. တလိၣ်ဘၣ် သးကမၤလၢမၤပှဲၤဒၣ်ဝဲ ဘၣ်ဃးလၢသီခါဖးဒိၣ်လီၤန့ၣ် sorry နီၤ ယတဲန့ၣ် ဝဲကၢၢ်ပှၤတကဲနီၤ, ဘၣ်ဃးဒီးလၢသီခါဖးဒိၣ်တပျးဒီးမိၢ်ဒံးဘၣ်န့ၣ် သီခါဖးဒိၣ်မၢလီၤတၢ်တဲအိၣ်တထံၣ်ဒံးလီၤကနီၤ တၢ်မ့ၢ်တဲတကဲးဖိ ဖုသးစူၤ သီခါဖးဒိၣ်တဲအီၤ ဘၣ်ဃးဒီးလၢကစၢၢ်ဖးဒိၣ်သၢဖျၢၣ်အကဆိး, ကစၢၢ်ဖးဒိၣ်သၢဖျၢၣ်အကဆိးန့ၣ် အတၢ်ဘၢၣ်စၢၤန့ၣ်အိၣ်ဝဲဒၣ်ဒီး ထံကမါတဖျၢၣ်, တၢ်ဘၢၣ်စၢၤန့ၣ်အိၣ်ဝဲဒၣ်ဒီးထံကမါတဖျၢၣ်, ထံကမါဃၢၤထံးန့ၣ် အိၣ်ဝဲဒၣ်ဒီးချၢၣ်ဖးဒိၣ်တထူၣ် တဲဝဲဒၣ်, ဘၣ်ဃးဒီးလၢတၢ်လီၢ်တလိၣ်န့ၣ်လဲၤတဂ့ၤ တဲဝဲဒၣ် လဲၤအါထိးတဂ့ၤ တၢ်လီၢ်တလိၣ်န့ၣ် မ့ၢ်တၢ်လၢတၢ်လီၢ်လၢအဆူၣ်တၢ်လီၢ်လၢအကၠီ တဲဝဲဒၣ်ဒီး အိၣ်ဝဲဒၣ်ဒီးပလူဒီးတကး တဲဝဲဒၣ် အိၣ်ဝဲဒၣ်ဒီးပလူဒီးတကး နမ့ၢ်လဲၤနဘၣ်ဖိတဂၤဂၤန့ၣ် နဲၣ်ဖိတပှဲၤဖိလဲၤဘၣ်ဖိတဂၤဂၤန့ၣ် အါတက့ၢ်လၢတဟးက့ၤဘၣ်ဘၣ် တဲ တကးဘၣ်မဲာ်ညါန့ၣ် ပှၤဒူဖိတဝီဖိမ့ၢ်လဲၤဘၣ်ဖိန့ၣ် အါတက့ၢ်လၢပလူဒီးတကးန့ၣ် အီၣ်လၢာ်လီၤ တဲဝဲ သီဘူၣ်သီခါသ့ၣ်ဝဲတယုၢ်ဘၣ် တဲတၢ်လၢပလူဒီးတကးန့ၣ် အဝဲန့ၣ်မ့ၢ်တၢ်လၢပှၤတကျၢၤတၢ်ဘူၣ် ပှၤတကျၢၤတၢ်ဘါဘၣ် တဲဝဲဒၣ်. အၢဒီး မ့ၢ်ကန့ၣ်ဒ်သိးန့ၣ် တၢ်မၢလီၤဒုး သးကမၤဆှၢဒၣ်ဝဲ တဲတၢ်တလဲၤဘၣ်. ဘျီညါခဲန့ၣ်တုၤလၢ ပှၤခးဖးဒိၣ်ပျးဒီးမိၢ်လီၤဒုး ပှၤဒ်သိးဒီးပာ် တဲဝဲဒၣ်သီခါဖးဒိၣ်အကၠိၣ်န့ၣ်နီၤ တနံၣ်ညါခဲက့ၤ တဲဒၣ် ပာ်ဝဲဒၣ်သီခါဖးဒိၣ်အကၠိၣ်န့ၣ် တနံၣ်လီၤဒုးတၢ် အဝဲဒွဲၣ်ထီၣ်ဝဲဒၣ်သီခါဖးဒိၣ်ကၠိၣ်န့ၣ်နီၤ. ဖဲဒွဲၣ်ထီၣ်သီခါဖးဒိၣ်အကၠိၣ်ဝံၤဒုး ပှၤဒ်သိးဒီး သီခါဖးဒိၣ်မၢလီၤယၤနီၤ လၢကစၢၢ်သၢဖျၢၣ်အကဆိးအိၣ်ဝဲဒၣ်ဒီးထံကမါတဖျၢၣ် တဲဝဲဒၣ်. ကစၢၢ်ဖးဒိၣ်သၢဖျၢၣ်အကဆိးအိၣ်ဒီးထံကမါတဖျၢၣ် ထံကမါဃၢၤထံးန့ၣ် အိၣ်ဝဲဒၣ်ဒီး ချၢၣ်ဖးဒိၣ်တထူၣ် တဲချၢၣ်ဖးဒိၣ်တထူၣ်ဒုးအခီၣ်ထံးဒုးတၢ်လီၢ်မုာ်က့ၤမး. ဘၣ်ဃးဒီးလၢထံကမါပူၤန့ၣ် အိၣ်ဝဲဒၣ်ဒီးတကီဖီဂီၤတကီဖီဝါ တဲဒၣ်အိၣ်ဝဲဒၣ် မုာ်က့ၤမး ဘၣ်ဃးလၢ ထံကမါတဖျၢၣ်န့ၣ် ပလူန့ၣ်ဒီး ဒီးတကးပလူအထံကမါ တဲဒၣ် ဘၣ်ဃးလၢဒီးတကးပလူအထံကမါန့ၣ် အကစၢ်ကွၢ်ထွဲဝဲဂ့ၤဂ့ၤဝါဝါမုၢ်မုၢ်နီၢ်နီၢ်လီၤ. ဒ်သိးဒီး အသီခါဖးဒိၣ်ပျးဒီးမိၢ်လီၤဒုး ဝဲအိၣ်ဝဲတၢ်ဆၢကတီၢ်ဝဲဒၣ်တနံၣ်ဧါခံနံၣ်ဧါလီၤဒုးတၢ် သီခါဖးဒိၣ်မၢလီၤယၤလၢလဲၤတဂ့ၤဒုး အါ ယကလဲၤပျးဝဲမး ဝဲဆိကမိၣ်ဝဲဒၣ်နီၤ. ဘျီညါခဲန့ၣ် ဝဲအိၣ်ဝဲဒၣ်ပှဲၤနံၤပှဲၤသီလဲၣ်, ဝဲကတဲာ်ကတီၤဒီးဝဲဒၣ်ပနဲနၢမူပနဲဝါလီၤဒုး ဖဲနံၣ်ဖဲနၤလီၤဒုး ဝဲမၢလီၤဝဲဒၣ်တကးန့ၣ် တဲမ့ၢ်ဘၣ် တကးဖိ တကးဖးဒိၣ် တကးဖိ ကၠီတကးမ့ၢ်ဂ့ၤ တဲဝဲဒၣ်သးဟးဝဲဒၣ်တနွံ တဲဝဲဒၣ် သးကဟးဝဲဒၣ်တနွံ ပှၤကညီလၢအိၣ်ခိးဒၣ်လၢဖၠၣ်သ့ၣ်တဖၣ်ဒီး ကွၢ်ကတဲာ်ကွၢ်ကတီၤလၢဖၠၣ်ပူၤ ဒ်သိးဒီးတကးမတၤသ့ၣ်ဒီး ကၠီတကးမတၤသ့ၣ် တဲဝဲဒၣ် သုမ့ၢ်နဲၣ်ဖိ နမ့ၢ်ဟးလီၤဒီး တနွံန့ၣ် တၢ်ဆၢကတီၢ်မ့ၢ်ဘၣ်လၢတနွံဒီး မ့ၢ်ဟးက့ၤဒီးဟးက့ၤ တဲဝဲ မ့ၢ်တဟးက့ၤဘၣ်န့ၣ် ဒ်သိးဒီးပှၤကဲဝဲဒၣ် ကၠီသူၣ်ကၠီသး ကၠီကဲကၠီတကူကၠီတကးမတၤဒီး တယာ်တၢ်ခိၣ်တၢ်ခံတဘၣ်ဘၣ်, အိၣ်ဒီးပှၤကဘၣ်မၤဘူၣ်ဂၤဘၣ်မၤဘါဘျီဘျီ ဘၣ်ဟးက့ၤ ဘၣ်တၢ်နီတမံၤဘၣ် တဲဘျီညါခဲန့ၣ် ဝဲလဲၤဝဲဒၣ်န့ၣ် ဝဲလဲၤဝဲဒၣ်န့ၣ် ဒ်သိးဒီး သီခါဖးဒိၣ်နဲၣ်ကၠိန့ၣ် အိၣ်တၢ်လီၢ်လၢန့ၣ်တပၤန့ၣ် ဝဲလဲၤဝဲဒၣ်န့ၣ်နီၤ ဝဲလဲၤ လဲၤ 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 လဲၤတုၤဝဲဒၣ်န့ၣ်နီၤ လဲၤတုၤဝဲဒၣ်လၢ တၢ်လီၢ်တလိၣ်ဒီးကွၢ်လီၤဝဲဒၣ်ဒီး မ့ၢ်ကဲခဲလီၤ. တၢ်လီၢ်တလိၣ်ဒီးကွၢ်ဒၣ်လၢ ကစၢၢ်ဖးဒိၣ်သၢဖျၢၣ်အကဆိးအံၤ အိၣ်ဝဲဒၣ်ဒီးထံကမါတဖျၢၣ်, ထံကမါပူၤန့ၣ် အိၣ်ဝဲဒၣ်ဒီးတကီဖီဂီၤ တကီဖီဝါ တကီဖီဘီမး အိၣ်မးလၢလၢပှဲၤပှဲၤလီၤ. လၢအဃၢၤထံးခီန့ၣ် အိၣ်မးဒီးချၢၣ်ဖးဒိၣ်လီၤရၢ်လီၤရၢ်န့ၣ် တဲဝဲဒၣ်. ဘၣ်ဃးဒီးလၢချၢၣ်ဖးဒိၣ်အဖီလာ်ဝဲန့ၣ် အိၣ်ဝဲဒၣ်ခုၣ်ယုၢ်လီၤနီၤ, အလၣ်တဘ့ၣ်ဝဲဒၣ်လၢတအိၣ်ဘၣ်န့ၣ်နီၤ. ပှၤဝဲကွၢ်ဒုး ဒ်သိးဒီးသီခါဖးဒိၣ်တဲယၤဒုး ယကဆ့ၣ်နီၤပၠးဝဲတကၠိဝဲ နီၤ, အဝဲဆ့ၣ်နီၤဒၣ်ဖဲချၢၣ်ခီၣ်ထံးန့ၣ်နီၤ. ဘၣ်ဃးဒီးလၢနဲဖိန့ၣ် အဝဲတုၤမ့ၢ်လၢအဝဲလဲၤဆ့ၣ်နီၤဝဲဒၣ်လၢချၢၣ်တခိၣ်န့ၣ်ခီၣ်ထံးနီၤ. တုၤမ့ၢ်လၢလဲၤဆ့ၣ်နီၤလၢချၢၣ်တခိၣ်ခီၣ်ထံးန့ၣ် တဲဝဲဒၣ် ဆ့ၣ်နီၤအါထီၣ်ဒံးယါဝဲဒၣ်န့ၣ် တနံၤဘၣ်တနံၤ တနံၤဘၣ်တနံၤနီၤ. တဲဝဲဒၣ်သၢသီလွံၢ်သီလၢပှဲၤထီၣ်ဘျီန့ၣ် ဒ်သိးဒီးဒီးတကး ပလူဒီးတကးန့ၣ် ဟဲလၢအအိၣ်တဒုနီၤ. ဟဲလၢအအိၣ်တဒုသး ဒီးတကးပလူတဒုန့ၣ် ကွၢ်ဃီၤဒၣ်ဒ်သိးဒီး ဒီးတကးပလူတဒုန့ၣ် မ့မ့ၢ်တၢ်မံၤမံၤန့ၣ် ဒ်သိးအစီၤပၤန့ၣ် ပျၢ်လီၤဝဲဒၣ်လၢဟဲကွၢ်ထွဲဝဲဒၣ်အကမါဒီးနီၤ. အကမါန့ၣ် မ့ၢ်တၢ်အိၣ်တၢ်ဟဲဘၣ်တမံၤမံၤဧါနီၤ, တၢ်ဟဲမၤစိး တၢ်ဟဲမၤတၢ်ဘၣ်မံၤမံၤဧါ. ဒ်သိးဒီးအစီၤပၤမၢလီၤဘျီဒီး အဝဲဟဲလီၤဝဲဒၣ်န့ၣ် အဝဲဟဲလီၤဘျီဒီး အဝဲထံၣ်ဝဲဒၣ်လၢ နဲဖိတပၤန့ၣ်နီၤ. တၢ်ဝဲထံၣ်ဝဲဒၣ်လၢနဲဖိတပၤလီၤဒီး အဝဲက့ၤတဲဘၣ်ဝဲဒၣ်အစီၤပၤန့ၣ်နီၤ. တုၤမ့ၢ်လၢအဝဲက့ၤတဲဘၣ်အစီၤပၤလီၤဒီး တဲဝဲဒၣ်ဒီးတကးတဒုန့ၣ်နီၤ, ဒီးတကးတဒုန့ၣ်တၢ် တုၤမ့ၢ်လၢဟဲထံၣ်ဝဲဒၣ်နဲဖိဘျီန့ၣ်နီၤ. တုၤမ့ၢ်လၢဝဲဟဲထံၣ်ဝဲနဲဖိဆ့ၣ်နီၤလၢချၢၣ်ခီၣ်ထံးန့ၣ်တပၤ အဝဲကွၢ်ဝဲဒၣ်ဒီး အဝဲဆှၢတရံးကွၢ်ဝဲဒၣ်ဖးယံၤညါခဲနီၤ. အဝဲလဲၤကးဝဲဒၣ်ဒီး ဒ်သိးဒီးတၢ်သီခါန့ၣ် ပမ့ၢ်ဘၣ်တဲနီၤ နဲမ့ၢ်ဂ့ၤ တပှဲၤမ့ၢ်ဂ့ၤ တၢ်လၢပမ့ၢ်ဆ့ၣ်နီၤအါထီၣ်လီၤဒီး အဝဲမ့ၢ်တဲန့ၣ်က့ တကၠီၣ်ထီၣ်မဲာ်ဘၣ်နီၤ. ပှၤဒီးတကးတဒုန့ၣ် ဝဲကွၢ်ဒုးတၢ်လီၤတိၢ်လီၤဆီဘၣ်က့နီၤ. တုၤမ့ၢ်လၢတၢ်လီၤတိၢ်လီၤဆီဘၣ်လီၤဒီး ဝဲက့ၤတဲဘၣ်ဝဲအစီၤပၤန့ၣ်နီၤ. ပှၤဝဲက့ၤတဲဒၣ် စီၤပၤဧၢ, တဲဒၣ်ဘၣ်ဃးဒီးလၢ ထံကမါဃၢၤန့ၣ် တဲဒၣ်ဖဲချၢၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ် တၢ်အိၣ်ဝဲဒၣ်တမံၤ တဲဝဲဒၣ်ခဲအံၤန့ၣ် တၢ်တသ့ၣ်ညါဘၣ်, တဲသးတထံၣ်ဘၣ်နီတခဲနီတခီဘၣ် ဘၣ်ဃးဒီးလၢတၢ်တဒုန့ၣ်ဒီး တဲဝဲဒၣ် သးကွၢ်ဒုးဒ်သိးဒီးပှၤကညီလီၤ အခိၣ်ဒုးလူၤလူၤလူၤ တဲဝဲဒၣ် အကါစ့ကါန့ၣ်အဘီဘီ တဲဝဲဒၣ်. ပှၤဒ်သိးဒီးစီၤပၤဒုးဟ့ၣ်နၤ မဒုးလဲၣ်နၤ မဒုးဟဲအိၣ်လၢသးတၢ်လီၢ်သးတၢ်ကျဲလဲၣ် လၢခံလၢညါဒုး ဘၣ်ဃးဒီးလၢသးတၢ်လီၢ်အံၤ ပှၤဟဲတန့ၢ်ပှၤက့ၤတန့ၢ်နီတဂၤဘၣ်. ဘၣ်မနုၤလဲၣ်လၢနတမၢက့ၤဘၣ် နတအီၣ်နတအီဘၣ် ဘၣ်လဲၣ်ဟးကစီၣ်လၢဒီး ပှၤတဲမ့ၢ်ဘၣ်ကစၢ်စီၤပၤဧၢ, သးကွၢ်ဒုးလီၤတိၢ်လီၤဆီဘၣ်သးဒိၣ်မး, အတၢ်တဲအါနာ်က့န့ၣ် တၢ်တကၠီၣ်ထီၣ်မဲာ်ဘၣ်, တဲဝဲဒၣ်သးမၢက့ၤနာ်က့ဒီးသးတက့ၤဘၣ်, သးကဆ့ၣ်နီၤအိၣ်ဖဲတၢ်တုၤလၢအနံၤပှဲၤအသီပှဲၤမးနီၤ, သးကက့ၤ, တဘၣ်မၢသးက့ၤတဂ့ၤ. အတၢ်တဲနတၢ်န့ၣ်တသးနာ်က့ဒီး တၢ်တကၠီၣ်ထီၣ်မဲာ်ဘၣ် တဲဝဲ. ပှၤသးကွၢ်ဒုးလီၤတိၢ်လီၤဆီဒီး သးဟးက့ၤတဲဘၣ်နၤလီၤ တဲဝဲဒၣ်. တဘျီန့ၣ် ဘၣ်ဃးဒီးလၢဒီးတကးစီၤပၤန့ၣ်နီၤ, ဒီးတကးစီၤပၤန့ၣ် တဲဝဲဒၣ် အိၣ်တၢ်လူၢ်န့ၣ်ထီနီၤ, အိၣ်တၢ်လူၢ်န့ၣ် တဖုဘၣ်တဲယၤ, တၢ်လူၢ်သၢလူၢ်န့ၣ် ထီကတၢၢ်လီၤ ကွၢ်ကၠိလီၤဝဲတၢ်လၢအကမါပူၤန့ၣ်နီၤ. ဒ်သိးဒီးဒီးတကးစီၤပၤန့ၣ် တဲဒၣ် ဒ်သိးဒီးအဝဲယူၤသ့လီၤနီၤ. ဒီးတကးစီၤပၤတဒုန့ၣ် မ့မ့ၢ်ဘၣ်ဃးဒီးအတကိးဒုးတဆဲးယဲဘၣ်နီၤ. ပှၤတၢ်စီၤပၤညါခဲကဲနီၤ တကိးဖးဒိၣ်ဝဲဒၣ်. ပှၤတထံၣ်ဃီဃီန့ၣ် ဝဲကွၢ်လီၤတၢ်လၢအကမါဃၢၤန့ၣ်နီၤ ဖဲအချၢၣ်တထူၣ်န့ၣ်ဒီး ချၢၣ်တထူၣ်န့ၣ် ဘၣ်ဃးလၢဒီးတကးအချၢၣ်ဒီးတၢ် ပှၤဝဲခးလီၤဝဲဒၣ်အတကိးန့ၣ်နီၤ, အဝဲခးလီၤဝဲဒၣ်အတကိးန့ၣ် ဟူးထွံ ဟူးထွံ ဝဲကခးလီၤဝဲဒၣ်ဖဲ နဲဖိတပၤန့ၣ်အိၣ်နီၤ. ပှၤဝဲခးလီၤဝဲဒၣ်ဒီး ခးလီၤဝဲလိၤလိၤနီၤ, အဝဲလီၤဒီးတပျၢ်ကွံာ်မးမးလီၤနီၤ. ပှၤဒ်သိးဝဲကိးဝဲလီၤဝဲဒၣ်မ့ၣ်အူလၢ်န့ၣ် ဟူးထွံ ဟူးထွံမးဟူးထွံ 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 ပှၤဒ်သိးလၢအခုၣ်လီၤမၢ်လီၤဒီး ကွၢ်ဒီးသီခါတပၤဒီး ဆ့ၣ်နီၤဃဲၤဃဲၤဒၣ်တၢ်လဲၣ်နၤ. တဘျီန့ၣ် ဟ့ၣ်ဒီးကွံာ်လီၤလၢမ့ၣ်အူဒီး ကွံာ်လီၤဒုးလိၤလိၤဒီး အလဲၤလၢန့ၣ်တဘၣ်ယၤန့ၣ်နၤ. တဘျီန့ၣ် အဝဲန့ၢ်ထီၣ်ဝဲလၢၢ်လၢဖးဒိၣ်ဒီး ဝဲကၠီဒီးဝဲဒၣ်ဖဲချၢၣ်ခီၣ်ထံးန့ၣ်နီၤ. အဝဲလီၤဒုးလိၤလိၤလီၤနီၤ, လီၤဘူးထီၣ်ဘူးထီၣ်ဒီး နဲဖိတပၤဘျီဒ်သိးဒီး ဝဲလီၤကရဲဘျီ ဝဲကဲထီၣ်ကလုၢ်ဖီတဒုတဖိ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 န့ၣ်နီၤ. အဝဲလီၤဝဲပြဲကလးဖဲနဲဖိခီၣ်ထံးန့ၣ် နၢမူနၢဆၢနီၤ. ပှၤဒီးတကးစီၤပၤန့ၣ် တဲဒၣ်ကွၢ်လီၤဒုး မ့ၢ်သူၣ်အ့န့ၣ်ဒီး သးအ့န့ၣ်ဒီး မဒုတဒုလဲၣ်နၤ. ကွၢ်လီၤဒုးအခိၣ်သၣ်ဃံလူၤလူၤဒီး ဆူၣ်တအိၣ်ဒံးတအိၣ် ကးတဆ့ကၤဒီးဘီဘီပျၢ်ဒီး ကွၢ်ဒီးတကးန့ၣ် အပှ့ၤထီၣ်ဘျီန့ၣ် ဒီးတကးဟဲလီၤဝဲဒၣ်န့ၣ်, ဒီးတကးဟဲလီၤလီၤဒုး ဒီးတကးန့ၣ် ဟဲကွၢ်ကၠိဝဲသးလီၤ. ကွၢ်ကၠိဝဲဒၣ်ဒုး မ့ၢ်ဒုးလဲၤလီၤတိၢ်လီၤဆီနၤ, လၢခဲန့ၣ် တၢ်လီၤတိၢ်လီၤဆီဝဲဒုး မၤတထံၣ်ဧါ. ဘျီန့ၣ်ဝဲကိးထီၣ်ဝဲဒၣ်အသုးမုၢ်သံၣ်ဘိန့ၣ် ဘၣ်ဃးလၢသုးမုၢ်သံၣ်ဘိန့ၣ် ခးချံခးပျၢ်လဲၤလဲၣ်လီၤနၤ တဲပျး ဘၣ်ဃးဒီးလၢကိးထီၣ်ဝဲဒၣ်အသုးမုၢ်သံၣ်ဘိန့ၣ် 100 နီၤ, ကိးထီၣ်ဝဲဒၣ်အသုးမုၢ်သံၣ်ဘိန့ၣ် 100 တဲဒၣ်အီၤတချုးလၢ တကိးထီၣ်ဝဲဒၣ်ကခးဝဲဒၣ်နဲၣ်ဖိတပၤန့ၣ်နီၤ, ဒ်သိးဒီးလၢမူခိၣ်ကလူး ကစၢ်မ့ၢ်အပျဲၢ်မူခိၣ်ကလူးန့ၣ်နီၤ, တၢ်ဟဲတဲအီၤပလူဧၢ, ဒီးတကးပလူဧၢ ဒ်သိးလၢပှၤဝဲန့ၣ်အမၤတၢ်ဂ့ၤ နတဘၣ်မၤစိာ်မၤတၢအီၤဘၣ်, က့ၤကဒါက့ၤနလီၢ်ခံန့ၣ် တဲဝဲဒၣ်. ဖဲအဟဲဆ့ၣ်နီၤဝဲဒၣ်န့ၣ် တမ့ၢ်လၢအဟဲမၤဂီၤနတၢ် ဟဲမၤဂီၤနတၢ်တမ့ၢ်ဘၣ်. တၢ်လၢပဟးဃုတၢ်ဂ့ၤန့ၣ် ပဟးဆ့ၣ်နီၤဖဲ ပှၤကမိၣ်သးဆ့ၣ်နီၤလီၤန့ၣ် ပှၤလိၣ်ဘၣ်တၢ်ဂ့ၤမးလီၤ. ပှၤဃုဝဲနသုဝဲန့ၣ် နသုတလိၣ်ဘၣ်တၢ်ဂ့ၤဘၣ်, သုမၤလၢတၢ်အၢတၢ်သီလဲၤလဲၤလီၤ. ဒ်သိးဒီး မူခိၣ်ကလူးန့ၣ် တဲဘၣ်ဝဲန့ၣ်နီၤ, အဝဲဂုာ်ဂုာ်ထီၣ်ခိၣ်ဟဲ သးတလိၣ်ဘၣ်ဘၣ် တဲတၢ်ဂ့ၤတၢ်ဝါ, သးဝဲဒၣ်ဒုးသးကဲလၢကၠီၤလိၣ် သးကဲလၢကၠီၤပၤလၢသးကမၤနၢၤအီၣ်ဃီၣ်တၢ်လဲၤလဲၤလီၤ တဲဝဲ. နသုဟဲတဲသးန့ၣ် နသုကဲမနုၤမနုၤဒီး သးတသ့ၣ်ညါဘၣ်, ပကၠီၤသူဝါကၠီၤဝါဒီးသးတကျၢၤဘၣ်, တဘၣ်ဟဲတဲသးဘၣ်, သးကဲလၢကၠီၤပၤ သးတၢ်လီၢ်တၢ်ကျဲ, ပှၤကညီတဂၤလၢ်လၢ်လၢဟဲတန့ၢ်ဘၣ် ဖဲသးတၢ်လီၢ်အံၤ တဲဝဲ. တဘျီညါခဲန့ၣ် မူခိၣ်ကလူး ကစၢ်မ့ၢ်အပျဲၢ်မူခိၣ်ကလူးအီၤဒီး တဲအီၤ, သ့ၣ်ညါဘၣ် ကွၢ်လၢနတၢ်ဃုထၢ, ကွၢ်ဖဲနကစၢ်မၤဘၣ်န့ၣ်, သးဝဲဒုးသးတဲနၤပှဲၤန့ၣ်လီၤ. ဘျီန့ၣ် မူခိၣ်ကလူးန့ၣ် ဟဲလီၤဝဲဒၣ်လၢနဲၣ်ဖိတပၤန့ၣ်အိၣ်နီၤ, ဟဲလီၤလၢနဲၣ်ဖိတပၤလီၤဒုးတၢ် ဟဲလီၤဝဲတဲအါဒီးနဲၣ်ဖိတပၤန့ၣ် တထံၣ်က့ၤထံၣ်လီၤဒုး တဲလီၤဝဲဒၣ်တမ့ၢ်ဘၣ်နဲၣ်ဖိ, ဘၣ်ဃးလၢဒီးတကးကၠီၤပၤဒီး ကဟဲလီၤမၤနၢၤအီၣ်ဃီၣ်နၤ, မၤဒၣ်ဝဲ တဲဝဲဒၣ် မ့မ့ၢ်သးဝဲန့ၣ် တၢ်တုၤလၢသးဆ့ၣ်နီၤလီၤဒုး သးသံအီၤဒီးသးကအိၣ်ဒၣ်ဝဲဖဲန့ၣ် သးမူဒီးသးကအိၣ်ဒၣ်ဝဲဖဲန့ၣ် တဲဝဲဒၣ်. သးဘၣ်ဆူၣ်မ့ၢ်ဂ့ၤ သးဘၣ်ဆါမ့ၢ်ဂ့ၤ တုၤမ့ၢ်လၢသးဆ့ၣ်နီၤအသီတပှဲၤအီၤဒီး သးတဟးထီၣ်ဘၣ် တဲဝဲဒၣ်. ဘျီန့ၣ်မ့ၢ်ဘၣ်ဃးဒီးလၢမူခိၣ်ကလူးအီၤဒီးက့ၤထီၣ်ဝဲဒၣ်န့ၣ်နီၤ, မူခိၣ်ကလူးက့ၤထီၣ်လၢ မူခိၣ်ကလူးကွၢ်ဆၢလၢတၢ်ဖးဖီန့ၣ်နီၤ, ဒ်သိးဒီးဒီးတကးကၠီၤပၤန့ၣ် ကိးထီၣ်ဝဲဒၣ်အပျဲၢ် 100 န့ၣ်နီၤ, ကိးထီၣ်ဝဲဒၣ်အပျဲၢ် 100 န့ၣ် တၢ်ခးလီၤဝဲဒၣ်ချံၣ်န့ၣ် ခးကၠိလီၤဝဲဒၣ်န့ၣ် ချံၣ်န့ၣ် အကၠိကၠၢ် အကၠိကၠၢ် အကၠိကၠၢ်, ဒီးခးလီၤဝဲဒၣ်ဒီးချံၣ်န့ၣ် တဲဒၣ်ချံၣ်အီၤဒီး ပျၢ်န့ၣ်ဟဲလီၤဝဲဒၣ်တထံၣ်န့ၣ် အဘိ 100 ညါန့ၣ် တၢ်ဝဲညီ 100 ဒီး တဘျီန့ၣ် ဒ်သိးဒီးနဲၣ်ဖိတပၤန့ၣ် ဒ်သိးဒီးကတၢ်ဟဲကြီကဒၢန့ၣ် တၢ်ဟဲဖျီၣ်လီၤ ဒ်သိးဒီးကဖျီၣ်လီၤဘၢဆီန့ၣ် ကၠိဒ်သိးကၠိကဖျီၣ်လီၤဘၢဆီကၠိန့ၣ်ဒီး ပှၤပျၢ်လီၤဘၣ်ဝဲဒၣ်တၢ်ဒီကဒၢလီၤန့ၣ် လီၤဘၣ်ဝဲကၠိကၠၢ် ကၠိကၠၢ် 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 နာ်က့သးနုာ်ဝဲနီတထံၣ်ဘၣ်နီၤ ဘၣ်တပျံၤဘၣ်တပျၢ် တပျံၤတပျၢ် တပျံၤတပျၢ်လဲၤလဲၤ, မ့ၢ်ဘၣ်ဃးဒီးလၢနဲၣ်ဖိတအိၣ်တပၤန့ၣ် တဘၣ်တၢ်နီတမံၤဘၣ်နီၤ တၢ်ကြီကဒၢအီၤလံ ဒ်သိးဒီးမူခိၣ်ကလူးကြီကဒၢအီၤန့ၣ်နီၤ. ပှၤဒီးတကးဒုန့ၣ် ကွၢ်ကွၢ်ကွၢ်ဝဲဒၣ်ဒု ခးဝဲလၢခးဝဲဘျဲၣ်ဘျီန့ၣ်, ပှၤမနုၤလဲၣ်အဂ့ၢ်အကျိၤ ခးဒီးခးတဘၣ်ဘၣ် ကၠိလီၤဒီးကၠိတဘၣ်ဘၣ်, မနုၤလဲၣ်လၢအဂ့ၢ်အကျိၤန့ၣ် ကလဲၤလီၤကွၢ်လၢအအိၣ်တထံၣ်ဧါ. ဘျီန့ၣ်ဘၣ်ဃးလၢဒီးတကးတဒုန့ၣ် ဟဲလီၤဝဲဒၣ်န့ၣ်နီၤ. ဟဲလီၤဝဲဒၣ်လီၤ တဲဝဲတမ့ၢ်ဘၣ် နတၢ်ဒုမ့ၢ်လဲၣ်, ဘၣ်ဃးဒီးလၢသးတၢ်လီၢ်သးတၢ်ကျဲဝဲအံၤန့ၣ် သးတဒုးဟဲဆ့ၣ်နီၤပှၤနီတဂၤဘၣ်. ဘၣ်ဃးဒီးလၢသးချၢၣ်တထူၣ်အံၤ သးအကူသးအထါအီၤ, ဖဲချၢၣ်ကွၢ်လီၤန့ၣ် အိၣ်ဝဲဒၣ်ဒီးသးထံကမါတဖျၢၣ် တဲဝဲဒၣ်. သးပျဲၢ်န့ၣ် အခါဘၣ်လၢ အခါဘၣ်န့ၣ် ဟဲအိၣ်ခိးဝဲမးမး တဲဘၣ်ဃးလၢသးထံကမါဝံၤ, သးထံကမါဝံၤ သးတပျဲထိၣ်ဟဲအီၣ် သးတပျဲလံၣ်ဟဲအီၣ်နီတဘ့ၣ်ဘၣ် တဲဝဲ. ထံကမါလၢဂ့ၤ ထံကမါလၢဆှံ ထံကမါလၢဃံလၤ တဲဝဲဒၣ်. ဘၣ်ဃးဒီးလၢသးချၢၣ်တထူၣ်အံၤ မ့ၢ်သၣ်ထီၣ်တဘျီဘျီန့ၣ် တဲဝဲဒၣ် သးအီၣ်ဒီးသးဖိ သးအီၣ်ဒီးသးလံၤ, နအီၣ်ထံဃီန့ၣ် နသးပှၢ်တန့ၢ်ဘၣ် နသံတသ့ဘၣ် တဲဝဲ. ဘျီညါန့ၣ် နဲၣ်ဖိတဲကဒါအီၤ, ဘၣ်ဃးဒီးလၢချၢၣ်ဝဲဒုးအဂ့ၤအဝါဒုးသးသ့ၣ်ညါမး, တၢ်မ့ၢ်သးတနာ်မ့ၢ်က့ဒုး တၢ်လၢတၢ်ဂ့ၤန့ၣ် သးမိၣ်သးန့ၢ်ယမး, သးဝဲဒၣ်ဒီးသးလိၣ်ဘၣ်တၢ်ဂ့ၤခိၣ်ဃိန့ၣ် သးဟဲဆ့ၣ်နီၤလၢချၢၣ်ခီၣ်ထံး, ခါဒုးသးစးထီၣ်မ့ၢ်လၢသးဆ့ၣ်နီၤအံၤန့ၣ် တုၤလၢချၢၣ်ခိၣ်အံၤအသၣ်ဖျိလီၤတုၤလၢအသၣ်မံဒုး သးတအီၣ်ဘၣ်ဘၣ်ဒီးသးသးတမံဘၣ်. ဒီးဘျီညါခဲန့ၣ် ဒီးတကးဒုးတဟ့ၣ်အီၣ်နၤဘၣ် တဲဝဲ, ဘၣ်ဃးလၢနၤဒုးတဟ့ၣ်အီၣ်နၤဘၣ်တဲတဲလီၤ. ဒီးဘျီညါခဲန့ၣ် ဒ်သိးဒီး နဲၣ်ဖိတပၤန့ၣ် လဲၤဃီၤဒၣ်လၢဒီးတကးန့ၣ်အိၣ်နီၤ, ဒီးတကးတဒုန့ၣ်ခီဒုး ကဲဝဲဒၣ်စီၤပၤယဲဒီးတၢ် ဟီပျဲၢ်ဖိပျဲၢ်နံၤန့ၣ် ကးဝဲအဝၤဘၣ်, ကးန့ၣ်အိၣ်ဝဲဒၣ်ယံၤတကဲးဖိနီၤ, အိၣ်ဝဲကွၢ်ဝဲဒၣ်ဒ်သိးဒီးနဲၣ်ဖိတပၤန့ၣ်ခီဒုး, ဒ်သိးဒီးဒီးတကးန့ၣ် အဝဲတထံၣ်ဘၣ်နီတခဲနီတခီဘၣ်နီၤ, ဒ်သိးဒီးပှၤကဲဝဲဒၣ်သီဘူၣ်သီခါမတၤန့ၣ်နီၤ. ဘျီညါခဲအံၤန့ၣ် မ့ၢ်ဘၣ်တဃၣ်ဒီးလၢ ဒီးတကးအစီၤပၤတဒုနီၤ အဝဲတဲဝဲဒၣ်, ဘၣ်ဃးလၢနဟဲအိၣ်တၢ်လီၢ်ဝဲဒုး လိၣ်ဘၣ်နဟဲအိၣ်တန့ၢ်မး နက့ၤကွံာ်ဃီ, နက့ၤလၢဆိ နက့ၤလၢချ့, ခဲကီးဒုး နမ့ၢ်တက့ၤဘၣ်ဒုး တၢ်မ့ၢ်ကဲထီၣ်နသးဒီးနၤဒ်လဲၣ်ဒ်လဲၣ်ဒုး ဝဲဒုး သးတတူၢ်လိာ်နၤဘၣ်, တဲဝဲသးတအမၤခးနၤဘၣ်, သးပျဲၢ်ဒုးအါဒုးအါဂၤ သးမ့ၢ်မၤသံနၤဒုးကမၤဘၣ်မၤသံလီၤ. တလိၣ်ဘၣ်, တဲဝဲဒၣ် နဲၣ်ဖိန့ၣ်တဲ, သးဝဲဒၣ်ဒုးမ့ၢ်သးတုၤလၢ သးဆ့ၣ်နီၤဖဲဘျီဒုး မ့ၢ်တုၤလၢအသီတပှဲၤဘၣ်ဒုး သးတဟးထီၣ်ဘၣ် တဲဝဲဒၣ်. သးဆ့ၣ်နီၤလၢအခီၣ်ထံးခါန့ၣ် ဖဲချၢၣ်သၣ်ဖျိထီၣ်အခါန့ၣ်, သးသးမၤလီၤဝဲဒၣ်တုၤလၢ သးမ့ၢ်အီၣ်ဘၣ်ချၢၣ်သၣ်နွံတိၢ်မးလီၤ သးကပျီလီၤ တဲဝဲဒၣ်. ပှၤတဘျီန့ၣ် ဒီးတကးဒုး အ့ဟ့ၣ်နၤပှၤဒုး ယမၢက့ၤနၤတက့ၤဘၣ်နၤ, ယမၢတကၠိၣ်ကၠိၣ်ဒီးဂ့ၤဂ့ၤထီၣ်ကိး နဲၣ်ဖိန့ၣ် ဘျီညါကဲ နဲၣ်ဖိန့ၣ်က့ၤ ဆ့ၣ်နီၤကဒါဒီးလၢချၢၣ်ခီၣ်ထံးန့ၣ်နီၤ, ဆ့ၣ်နီၤတန့ၢ်ဒီးဝဲဒၣ်ဒီးချၢၣ်န့ၣ် နၢ်ဝဲဖဲနၤန့ၣ်ဃဲ ဃဲဃဲန့ၣ်, ပှၤဘျီညါခဲန့ၣ် ဒီးတကးဒုး ပှ့ၤထီၣ်တၢ်လံနၤ, ပှ့ၤတၢ်လီၤဒုး ဝဲတရူးဝဲဒၣ်ဟီၣ်ခိၣ်န့ၣ်နီၤ ထဲးထူလီၤဝဲဒၣ်ဟီၣ်ခိၣ်န့ၣ် ဟီၣ်ခိၣ်န့ၣ် ဟိးဝဲဒၣ် လၢ လၢလၢန့ၣ်, လၢလၢလီၤဒီး ပှၤဖဲတၢ်တကျးန့ၣ် တဲဝဲဒၣ် မ့ၢ်ဘၣ်ဃးဒီးချၢၣ်တထူၣ်န့ၣ် ဘၣ်ဝဲအသၣ်မံအီၤန့ၣ်, အသၣ်မံအီၤဒုးလီၤဘၣ်ဝဲဒၣ်န့ၣ်နီၤ. ဒ်သိးဒီးတၢ်ဆၢကတီၢ်ဖဲန့ၣ် ဒ်သိးလၢချၢၣ်သၣ်မံတကိၢ်ထီၣ်လီၤဒုး ဒ်သိးဒီး နဲၣ်ဖိတပၤန့ၣ် အဝဲဒိးလီၤပာ်ဝဲဒၣ်တပ့းဒၢန့ၣ်နီၤ. ဝဲဒိးလီၤပာ်ဝဲဒၣ်တပ့းဒၢလီၤဒုး ချၢၣ်သၣ်န့ၣ် မ့ၢ်လီၤတဲာ်ဘၣ်တပ့းပူၤမးလီၤ အဝဲအီၣ်ဝဲ, မ့ၢ်တလီၤတဲာ်ဘၣ်ဘၣ်န့ၣ် တဝဲတအီၣ်ဝဲဘၣ်နီၤ. ပှၤဒ်သိးဒီးတကးဒုးန့ၣ် အဝဲတရူးဘ့ၣ်ဝီ ဟီၣ်ခိၣ်တၢ်ကျါန့ၣ် တထူၣ်တထိဖဲညါန့ၣ် တဲဝဲဒၣ် မၤတသ့မၤတဘၣ်ဘၣ်နီၤ. ပှၤဒ်သိးဒီးနဲၣ်ဖိတပၤန့ၣ် အိၣ်ဂၢၢ်တပၢၢ်နီၤ တဟူးတဝးနီတကၠိၢ်ဘၣ်. ချၢၣ်သၣ်န့ၣ် တဲဝဲဒၣ်လီၤဘၣ်ဝဲဒၣ်လၢ နဲၣ်ဖိတပၤန့ၣ် တပ့းဒၢန့ၣ် နွံတိၢ်နီၤ. ဒ်သိးဒီးနဲၣ်ဖိတပၤန့ၣ် သးမၤလီၤဝဲဒၣ်န့ၣ်လီၤနီၤ. ပှၤသးမၤလီၤဝဲဒၣ်မ့ၢ်သးတုၤလၢ ချၢၣ်သၣ်လီၤဘၣ်နွံတိၢ်လီၤဒုး ပှၤ ဒ်သိးဒီးဒီးတကးစီၤပၤန့ၣ် ပှၤအဝဲတၢ်ကူၣ်လၢညီက့လီၤနီၤ. ဘျီညါခဲန့ၣ် တုၤမ့ၢ်လၢတၢ်ကူၣ်လၢဘျီဒီး အဝဲလဲၤဘါလီၤဝဲဒၣ်န့ၣ်နီၤ. အဝဲလဲၤဘါလီၤဝဲဒၣ်ဘျီန့ၣ် တရူးလိၣ်ကဘါဝဲဒၣ်န့ၣ် အဝဲစံးဝဲဒၣ်ဒ် နဟဲဖဲန့ၣ် နကဲဝဲဒၣ်မတၤဒုအမျိုးလဲၣ် စံးဝဲဒၣ်. အိ တဲဝဲဒၣ် တမ့ၢ်ဘၣ် ဒီးတကးစီၤပၤဧၢ တဲဝဲဒၣ်, သးဝဲန့ၣ် မဒုအမျိုး မဒုအမျိုးန့ၣ် နမိၣ်သးသ့ၣ်ညါဒီး သးကတဲပျးနၤ တဲဝဲဒၣ်. သးဝဲန့ၣ် မ့မ့ၢ်တၢ်မံၤမံၤ သးကဲဝဲဒၣ် လၢ ပှၤတၢ်ဘူၣ်တၢ်ဘါကစၢ် တဲဝဲဒၣ် သးဟးခါသံလၢ်အံၤ, မ့မ့ၢ်လၢသးကၤထီၣ်တၢ်ဘီဝဲန့ၣ် သးကဲဝဲဒၣ်လၢသီဘူၣ်သီခါ တဲဝဲဒၣ်. သးမၤတၢ်လၢဖံးယၤတယၤဘၣ်ဃးလၢ သးမ့ၢ်ဆ့ၣ်နီၤဘၣ်ဖုးတလိၣ်လိၣ်န့ၣ် သးမ့ၢ်တဲလၢ သးကဆ့ၣ်နီၤနွံသီန့ၣ် သးဘၣ်ဆ့ၣ်နီၤနွံသီ, နွံသီမ့ၢ်တပှဲၤဘၣ်န့ၣ် သးဟးထီၣ်တသ့ဘၣ် တဲဝဲ. သးမ့ၢ်တဲဖဲသၢသီဒီးသၢသီန့ၣ် သးဘၣ်ဟးထီၣ်, သးမ့ၢ်တဲလၢနွံသီန့ၣ် နွံသီန့ၣ် သးဘၣ်ဟးထီၣ်လီၤ တဲဝဲ. သးမ့ၢ်တဲဘၣ်ဖုးလၢ dollar သ့ၣ် သးဘၣ်အိၣ် dollar လီၤ, dollar မ့ၢ်ပှဲၤမးလီၤ သးဘၣ်ဟးထီၣ် တဲဝဲဒၣ်. သးဝဲန့ၣ် သးမၤတၢ်ယိ သးအီၣ်တၢ်ယိ သးမၤတၢ်တီ သးအီၣ်တၢ်တီ, အံၤန့ၣ် သးမၤလီၤဝဲဒၣ်လၢ ချၢၣ်သၣ်မ့ၢ်လီၤဘၣ်သးတပ့ၤဒၢပူၤနွံတိၢ်ဘျီဒီး သးအီၣ်ဝံၤဘျီဒီး သးကပျီလီၤလီၤ. တဘၣ်လိၣ်ညၣ်တ့ၢ်သးဘၣ်, တဘၣ်လိၣ်မၢသးက့ၤဘၣ်, သးတၢ်လီၢ်သးတၢ်ကျဲအိၣ်, သးဝဲဒၣ်န့ၣ် သးဘၣ်ဟးလီၤ. သးဟးဃုဝဲဒၣ်တၢ်ဂ့ၤ, တဲတၢ်လၢတၢ်ဂ့ၤန့ၣ် အိၣ်အလီၢ်ကီ, သးသ့ၣ်ညါလံ မ့မ့ၢ်တၢ်လီၢ်ဝဲန့ၣ် ဒ်သိးဒီး ပှၤထါမၤဒါပှၤဟီၣ်ခိၣ်ဖိကလီကလီန့ၣ် ဟဲတတုၤနီတဂၤဘၣ် သးသ့ၣ်ညါလံ တဲဝဲဒၣ်. တၢ်လီၢ်ဝဲန့ၣ် တၢ်လီၢ်လၢကိၢ် တၢ်လီၢ်လၢဂီၤ တၢ်လီၢ်လၢဆူၣ် တၢ်လီၢ်လၢချ့, တၢ်လီၢ်ဝဲန့ၣ် တၢ်မ့မ့ၢ်လၢပှၤကလီကလီဒီး ဟဲကသ့ဝဲလဲၣ်. တၢ်နမ့ၢ်ဘၣ်ကွၢ်လၢ တၢ်လူၢ်သၢဖျၢၣ်ကဆိးဝဲန့ၣ် တၢ်လူၢ်သၢဖျၢၣ်ကဆိးဝဲန့ၣ် လူၢ်တၢ်ဒီခိၣ်န့ၣ် ပလူ ဒ်သိးဒီးဒီတကးပလူစီၤပၤအိၣ်ဝဲဒၣ် ဖဲန့ၣ်ဘျီဒီး မတၤတဂၤလဲၣ်လၢဟဲကဘူၣ် တဲပှၤထါမၤဒါဒီးဟဲတဘူၣ်ဘၣ်. သးဝဲဒၣ်သးတီၢ်လီၤသးလၢ သးသံဒၣ်ဝဲမးသးဟဲလီၤ. တဲမ့ၢ်ဘၣ်ဃးလၢတၢ်သီခါဖးဒိၣ်လၢညါခါအိၣ်ဒ်န့ၣ် လၢတပျးဒီးမိၢ်ဝဲန့ၣ် သးကဟဲဆ့ၣ်နီၤဖဲတၢ်လီၢ်ဖဲန့ၣ် တအဲၣ်ဝဲဒၣ်ဘၣ် တဲဝဲဒၣ်. ပှၢ်ဒီတကးဒုန့ၣ် ကနၣ်ပှၢ်ဒီးမ့ၢ်ယနၤ ပှၤဝဲဒု စးထီၣ်မ့ၢ်လၢဟဲထီၣ်ဒီးနွံသီဒီးပှဲၤ ညီမုၢ်နီၢ်ယလီၤနၤ. နွံသီဒီးပှဲၤမုၢ်နီၤ, ကဲဒီးတဘျီညါခဲဒုး ချၢၣ်သၣ်လီၤဝဲဒၣ်လၢအတပ့းဒၢပူၤဘျီဒီး အဝဲအီၣ်ဝဲဒၣ်ပူၤဘျီဒီး ဘၣ်ဒီးကက့ၤညီကဲဃဲယဲလီၤ. တဘျီညါန့ၣ် ဒီးတကးတဲအီၤ ပှၤ ပှၤကညီနၤအံၤ နတဲလီၤသးလၢသီဘူၣ် နတဲလီၤသးလၢသီခါ နဟးတၢ်ဘူၣ်မၤတၢ်ဘူၣ် နဟးမၤတၢ်ဘါ တမ့ၢ်လၢသီဘူၣ်သီခါဘၣ် နကမ့ၢ်တၢ်လၢပှၤကၢၣ်အမျိုးလီၤ. ဒီးတကးန့ၣ်တဲအီၤ ဘၣ်ဒီးတကးသ့ၣ်လၢညါန့ၣ် တဲတၢ်သ့လီၤနီၤ. တၢ်ကၢၣ်ဒုးတမ့ၢ်ဘၣ်, တဲဝဲဒၣ်တၢ်လၢပှၤမၤတၢ်ဂ့ၤန့ၣ် ကဘၣ်မၤဝဲဒ်အံၤလီၤ. တၢ်လၢပှၤဃုတၢ်ဂ့ၤန့ၣ် ပှၤကဘၣ်မၤဝဲဒ်အံၤ တဲဝဲဒၣ်. အါ နဃုတၢ်ဂ့ၤတမ့ၢ်ဘၣ် နၤနကၢၣ်တီတီလီၤ. ချၢၣ်သၣ်အိၣ်မးန့ၣ် နထီၣ်အီၣ်လၢချၢၣ်ခံနမုာ်ဘၣ်, ချၢၣ်သၣ်လီၤတဲာ်မးန့ၣ် လဲၤထီၣ်အီၣ်နမုာ်ဘၣ်. တုၤမ့ၢ်လၢနဒိးလီၤနတၢ်ဖျၢၣ်ပူၤ မ့ၢ်ဘၣ်နတၢ်ပူၤမးလီၤနအီၣ်, ပှၤကညီနၤနတဲလၢအခုနတဲသ့ဝဲလဲၣ်, တဲဝဲဒၣ်ပဝဲပခုနီၢ်နၤသၢကသူၣ်လံဒီး ပှၤတဘျီန့ၣ် ဒ်သိးဒီး နဲၣ်ဖိန့ၣ်တဲအီၤ, တမ့ၢ်ဘၣ်, ပဝဲဒၣ်န့ၣ် အါထိးန့ၢ်ကအံၤ ပသးမၤလီၤဒၣ်ကအံၤ, မ့ၢ်လီၤဘၣ်ဖုး, ပမ့ၢ်တဲဖဲနွံဖျၢၣ်ဒီး မ့ၢ်လီၤနွံဖျၢၣ်ဒီး ပမၤပိာ်မၤမိၢ်ဘၣ်, ပမ့ၢ်တဲဖဲသၢဖျၢၣ်ဒီး မ့ၢ်အါဘၣ်ဖုးနာ်က့ ပတမၤပိာ်မၤမိၢ်ဘၣ်, ပတဲပှဲၤန့ၣ်ဒီး ပမၤပှဲၤန့ၣ်ဒီး ပအီၣ်ပှဲၤန့ၣ်, တဲဝဲဒၣ်. ပှၤဘျီညါခဲန့ၣ် အဝဲချ့လီၤခီၣ်ဘၣ်လီၤဝဲဒၣ်နဲၣ်ဖိယဲလီၤနီၤ, ဒ်သိးဒီး ဒီတကးဘလူစီၤပၤန့ၣ်နီၤ. တုၤမ့ၢ်လၢချ့လီၤခီၣ်ဘၣ်လီၤဝဲဒၣ် နဲၣ်ဖိလီၤဒုးတၢ် တဘျီန့ၣ် ပှၤဒီတကးစီၤပၤန့ၣ် ဒီတကးစီၤပၤန့ၣ် ကွၢ်ဝဲဝးဝးဝးန့ၣ် ဝဲဆ့ၣ်နီၤကွၢ် ဆၢထၢၣ်ကွၢ်နၤ, ပှၤဝဲကွၢ်ကွၢ်ကွၢ်ပှၤကါအံၤဒုး ဘၣ်ဒီးတဲလၢဟးဃုတၢ်ဂ့ၤ အမၤတၢ်ဂ့ၤဒီး ဘၣ်ဒီးကမ့ၢ်ကဲဃဲယဲလီၤနၤ. ပှၤတဲဝဲဒၣ် နတဲလၢနမၤတၢ်ဂ့ၤ နဃုတၢ်ဂ့ၤ နမၤကန့ၣ်ဒီး နတဲကန့ၣ်ဒီး နမၤကန့ၣ်ဒီးမ့ၢ်လံ. တၢ်မ့ၢ်ဘၣ်ကွၢ်နၤဒီး ဘၣ်ဒီးကမၤတၢ်ဂ့ၤဖိဒီးကမ့ၢ်ကဲဃဲ, ယမ့ၢ်တဲဒီးလၢနကၢၣ်ဒီးတမ့ၢ်ကဲဘၣ်. ယစးပၠးနၤအဝီပှဲၤန့ၣ် တဲယကွ့လီၤနၤဒီးလၢယကွ့ကဲ ယမၤဒီး ယမၤယပျဲခးနၤဒီးချံၣ်ဒီးပျၢ်ဒီးခးကဲ ယခးလီၤနၤဒီးမ့ၣ်အူမ့ၢ်ဖးဆါဒီး ယခးလီၤနၤကဲ, တဲဝဲဒၣ်. ယမၢကလံၤဟဲအီၤ ယမၢကဲ, ယမၤဟိးဟီၣ်ခိၣ်ဒီး ယမၤဟိးကဲ, နာ်က့ဒီးနအိၣ်ဂၢၢ်တပၢၢ် ဒီးတဘၣ်တနီတမံၤဘၣ် တဲဝဲဒၣ်. ဒ်သိးဒီးတဘၣ်ဆဲးဘၣ်ဘျးနၤဘၣ်လီၤ. မ့မ့ၢ်ပာ်လီၤသးလၢနအိၣ်တၢ်ဂ့ၤခီဒုး အံၤနအိၣ်ဖဲချၢၣ်ခီၣ်ထံး, ဖဲနအိၣ်ဘၣ်သးန့ၣ် နအိၣ်အီၤလၢတုၤလၢ နမိၣ်သးပယီနလီၢ်ဖဲ နကအိၣ်မုာ်တဘျီဘျီန့ၣ် တဲဝဲဒၣ် မ့ၢ်ဘၣ်ဃးလၢနကမ့ၢ်အိၣ်ဖဲခီန့ၣ် သးတမၤစိးသးတမၤစးနၤလၢၤဘၣ်, သးကတ့အီၤန့ၣ်ဒီး နတရီၣ်ဖိတဖျၢၣ်. တဘျီန့ၣ် ဒီးတကးတဒူၣ်န့ၣ် ဒီးတကးတဝ့ၢ်န့ၣ် တဲဝဲဒၣ်တၢ်တ့နီၣ်န့ၢ်ဝဲဒၣ်ဒီးအတရီၣ်ဒီးအဖၠၣ်ဖိတဖျၢၣ်နီၤ, ဖဲချၢၣ်ဖးဒိၣ်ခီၣ်ထံးန့ၣ် တဲဝဲဒၣ်. တဘျီန့ၣ်မ့ၢ်ဘၣ်ဃးလၢ ဒီးတကးတ့န့ၢ်ဝဲဒၣ်အတရီၣ်အဖၠၣ်မတၤဝံၤလံ, တ့ဒီးတၢ်အိၣ်တဂၤန့ၣ် တ့ဝဲတဒိၣ်တဒိၣ်ဘၣ်နီၤ, တ့အဘၣ်နးကွၢ်ဖိလီၤ တဲဝဲဒၣ်. တ့အဘၣ်နးကွၢ်ဖိလီၤဒုးတၢ် မ့ၢ်ဘၣ်ဃးလၢဒီးတကးဒီးတမၤဘူးဒီးတၢ်လီၢ်ဖဲန့ၣ်ဘၣ်, က့ၤအိၣ်ဝဲတၢ်လီၢ်လၢအဂၤန့ၣ်နီၤ. ပှၤမ့ၢ်ဘၣ်ဃးဒီးလၢ နဲဖိတပၢ်န့ၣ် တဲဝဲဒၣ် မ့ၢ်ဘၣ်ဃးဒီးလၢ နဲဖိတပၢ်န့ၣ် အိၣ်ဝဲဒၣ်ဖဲဒီးတကးဖၠၣ်ဝဲန့ၣ် တလဲၤလၢၤဘၣ် တက့ၤလၢၤဘၣ်နီၤ. ပှၤဒ်သိးလၢ အဝဲအိၣ်အိၣ်န့ၣ် ဒ်သိးဒီး နးတမံမုၣ်န့ၣ်နီၤ, ဒ်သိးနးဖိမုၣ်န့ၣ် အိၣ်ဝဲဒၣ်လၢချၢၣ်ခံန့ၣ်နီၤ, ဟဲလီၤဝဲဒၣ်လၢချၢၣ်ခံန့ၣ် ကွၢ်လီၤဝဲဒၣ် နဲဖိတပၢ်န့ၣ်နီၤ. တၢ်ဒ်သိးလၢနွံပၢ်တပၢ်န့ၣ်နီၤ, နးမုၣ်နွံပၢ်တပၢ်န့ၣ် အိၣ်ဝဲဒၣ် ကလဲၤပကၠီထီၣ်ဝဲဒၣ်နဲဖိတပၢ်န့ၣ်နီၤ, မ့ၢ်အသံၣ်လၢကျၢၤဧါ တကျၢၤဧါနီၤ, တၢ်အဝဲလဲၤလီၤဝဲဒၣ်လၢနဲဖိန့ၣ်နီၤ. နဲဖိဃီဒီးဆ့ၣ်နီၤအါထိးဒီးလၢ တမ့ၢ်လၢအဖၠၣ်ဘၣ်န့ၣ် ဆ့ၣ်နီၤအါထိးလၢအချၢၣ်ဖးဒိၣ်န့ၣ်ခီၣ်ထံးန့ၣ် တဲဝဲဒၣ်. ဆ့ၣ်နီၤအါထိးလၢချၢၣ်ဖးဒိၣ်ခီၣ်ထံးန့ၣ် တၢ်ဟဲဝဲဒၣ်ကပြုၢ် ကပြုၢ် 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 ကပြုၢ်လီၤဒီး ဟဲတုၤလၢနဲဖိခီၣ်ထံးနီၤ. ဟဲတုၤလၢနဲဖိခီၣ်ထံးန့ၣ် တၢ်အဝဲကးဝဲဒၣ် နဲဖိနၤ နဟဲဃုအီၣ် နဟဲဃုဒ်မတၤဒ်လဲၣ်, နဟဲတူၢ်နးလီၤသး နဟဲတူၢ်ကျံၤလီၤသးလၢ တၢ်လီၢ်တၢ်ကျဲဝဲန့ၣ် နတၢ်လိၣ်တၢ်မၢအိၣ်မနုၤလဲၣ်. ဘျီန့ၣ် နဲဖိန့ၣ်တဲအီၤ, သးဝဲဒၣ်အံၤ သးလိၣ်ဘၣ်မနုၤလဲၣ်, သးဝဲဒၣ်န့ၣ် သးကမၤဘၣ်သးတၢ်ဂ့ၤတၢ်ဝါ, သးကက့ၤထီၣ်ဘၣ်သးလၢမူခိၣ် သးကကဲဘၣ်သးလၢယဟးဒါမတၤယဲ, တဲဝဲဒၣ်. ဒ်သိးဒီးတချုးကဲဒ်ယဟးဒါဘၣ်န့ၣ် တဲဝဲဒၣ် ပကဲထီၣ်ပဝဲဒၣ်အံၤန့ၣ် ပကဘၣ်မၤပာ်စၢၤအချံအသၣ် ဒ်သိးဒီးပသ့ၣ်လၣ်ငါးပါးဒ်သိးကပှဲၤန့ၣ် သ့ၣ်လၣ်ယဲၢ်ပါးဒ်သိးဒီးကပှဲၤန့ၣ် ပဖီၣ်အံၤဘၣ်ဖီၣ်အံၤဃာ်န့ၢ်ကျၢၤကျၢၤလီၤ တဲဝဲဒၣ်. ပမ့ၢ်တဖီၣ်အံၤဃာ်န့ၢ်ဘၣ်ဒီး ပသ့ၣ်လၣ်မ့ၢ်လီၤတဲာ်န့ၢ်ပှၤဒီး တဂ့ၤလၢတၢ်န့ၣ်အဂီၢ်ဘၣ် တဲဝဲဒၣ်. ယတၢ်ဆိကမိၣ်ယတၢ်ဆိကမးမ့ၢ်တကမၣ်ဘၣ်န့ၣ် သးဝဲဒၣ်န့ၣ် သးကမၤလၢယဟါဒၣ်ပတီၢ်ညါ တဲဝဲဒၣ်. ကဲ, ဒ်သိးနးမုၣ်တဂၤန့ၣ် တဲအီၤမ့ၢ်ဘၣ်, ပှၤကညီနၤလိၤလိၤလၢ နကကဲဘၣ်ယဟါဒၣ်ဒီး ယကစးပၠးနၤထံၣ်တဘျီညါခဲန့ၣ်တၢ်, နးမုၣ်န့ၣ် စးပၠးဝဲဒၣ်န့ၣ် နးမုၣ်န့ၣ်တၢ် ဝဲမၤန့ၢ်ဝဲဒၣ် ဒ်သိးဒီးဝဲနဲၣ်ဝဲဒၣ်လၢမူခိၣ်န့ၣ် မ့ၢ်ဒ်သိးစုနၢခိၣ်န့ၣ် ကဲထီၣ်ဒ်သိးမုၢ်ဝဲလၢ်န့ၣ်နီၤ, ဝဲနဲၣ်ဃီတီတီ ဝဲဒၣ်နဲၣ်ဖိတပၤန့ၣ်နီၤ, ပှၤနဲၣ်ဖိတပၤန့ၣ် ကြီထီၣ်ဝဲဒၣ်စုန့ၣ်, ကြီထီၣ်ဒၣ်စုလီၤဒီး ဒ်သိးဒီး မ့ၣ်အူကိၢ်ဘၣ်နာ်က့န့ၣ် အတၢ်လီၤခုၣ်ဘၣ်လီၤနီၤ. ဘျီညါခဲန့ၣ် ဘၣ်ဃးလၢနးမုၣ်တပၤန့ၣ် တဲဒၣ်ဟဲစးပၠးဝဲဒၣ်န့ၣ် အမျိုးဒီးအမျိုး အမျိုးဒီးအမျိုးန့ၣ် စးပၠးလၢအမျိုးလၢာ်လီၤဒံးတၢ်, နးမုၣ်တပၤန့ၣ် တဲအီၤဘၣ်ဃးလၢနဲၣ်ဖိတပၤဒီး နၤဒ်နတဲလီၤသးဒီး နကမၤတၢ်က့ၤ နကမၤတၢ်ဝါတကၠိလၢနၤဒုး ဘၣ်ဘၣ်ကမ့ၢ်ကြီဧါ သ့ၣ်ညါဘၣ်. သနာ်က့ဒီး လဲၤလၢညါတမကၠီဒီး တၢ်လၢကဖျဲးနၤဒုးအိၣ်ဒီဒူၣ်ဒံး, တဲဒၣ်နဘၣ်ပျီၢ်သူၣ်နဘၣ်ပျီၢ်သး, မ့ၢ်သးစးပၠးနၤတမီၢ်ဒီး သးဟဲကးပၠးနသူၣ်ကးပၠးနသးဒ်သိးဒီး သးမၤပၠးနသူၣ်နသးဒုးအမျိုးဒီးအမျိုးလံ, တဲဒၣ်နၤဒုးနသူၣ်တလီၤနသးတလီၤဘၣ်, ဒ်သိးဒီးနကမၤတၢ်ဂ့ၤဒံးဘၣ်ဒီး ဒ်သိးနကထံၣ်ဘၣ်တၢ်ဂ့ၤဒီး နကတိၢ်န့ၢ်ဘၣ်သးတၢ်ဂ့ၤ ပဝဲဒၣ်ဒုးပလိၣ်ဘၣ်တၢ်ဂ့ၤဒီး ပကမၤတၢ်ဂ့ၤ, တဲဒၣ်ဘၣ်ဃးဒီးလၢ ချၢၣ်ခံန့ၣ် ဃုပၤန့ၣ် ဝဲကွၢ်လီၤဝဲဒၣ် နဲၣ်ဖိတပၤန့ၣ်နီၤ. တၢ်တဘျီညါခဲန့ၣ် နဲၣ်ဖိန့ၣ် ဝဲဆၢထၢၣ်လီၤဒီးဟး ဒိးဝဲဒၣ်ဆူန့ၣ်နီၤ. ဒိးအီၣ်ဆူန့ၣ် တဲဒၣ်ဘၣ်ဃးဒီးလၢ သ့ၣ်သူဝၣ်သၣ်န့ၣ် မ့ၢ်လီၤတဲာ်ဘၣ်ဘၣ်အပ့ၤဒၢပူၤ မ့ၢ်လီၤဝဲအီၣ်ဝဲဒၣ်နီၤ. မ့မ့ၢ်လၢကဒ့ဆူၣ်ကဒ့ကၠီၤန့ၢ်ဝဲဒၣ်န့ၣ် ဝဲတဘ့ဒ့န့ၢ်ဝဲဒၣ်ဘၣ် တဲဝဲဒၣ်နီၤ. အအိၣ်ခိးဝဲဒၣ်လၢအကစၢ်လီၤဘၣ်ဝဲဒၣ်လၢ အတပ့ၤဒၢပူၤ မ့ၢ်လီၤဝဲကအီၣ်ဝဲဒၣ်နီၤ. ဘျီန့ၣ်တၢ် အဝဲဟးဒိးဝဲဒၣ်တၢ်တဂီၤန့ၣ် တၢ်န့ၢ်ဝဲဒၣ်သၢတိၢ်ဘျီဒီး ဝဲက့ၤပၢဝဲဒၣ်ဆူန့ၣ်နီၤ. က့ၤပၢဝဲဒၣ်ဆူလီၤဒီးတၢ် လိၤလိၤကပၢဝဲဒၣ်န့ၣ် ဝဲက့ၤပာ်ထီၣ်ဝဲအခိၣ်နၢ်မတၤဝံၤ မုၢ်မုၢ်နီၢ်နီၢ်လီၤဒီး ဝဲပၢဒီးဘျီဒီး အဝဲဆ့ၣ်နီၤအါထိးဝဲဒၣ်န့ၣ်တဲဒၣ် တုၤမ့ၢ်လၢဝဲဆ့ၣ်နီၤအါထိးဘျီဒီး အါထိး အါထိး အါထိးပှၢ် ဒ်သိးဒီးနးမုၣ် ဃုပၤန့ၣ်အိၣ်ဒၣ်လၢချၢၣ်ခံန့ၣ် ဒ်သိးဒီးနဲၣ်ဖိတပၤဒီး ပှၤတၢ်တအီၣ်ဘၣ်ထံတအီၣ်ဘၣ်နိဘၣ် ကွၢ်တၢ်ဒ်သိးဒီး နးမုၣ်ဃုပၤန့ၣ် အဝဲလူဒီးဝဲဒၣ်ထံလၢအတပ့ၤဒၢပူၤန့ၣ်နီၤ. လူလီၤဝဲဒၣ်ထံလၢအတပ့ၤဒၢပူၤလီၤဒီး နဲၣ်ဖိန့ၣ်အီၣ်ကၠီၣ်ထီၣ်ဝဲအကီၢ်ယူၢ်ပူၤန့ၣ်, အီၣ်ကၠီၣ်ထီၣ်အကီၢ်ယူၢ်ပူၤနာ်က့ဒီး အဝဲန့ၣ်တကၠီၣ်ထီၣ်မဲာ်ဘၣ်နီၤ ဘၣ်ဃးဒီးနဲၣ်ဖိန့ၣ် ဘျီညါခဲန့ၣ် ဝဲအိၣ် အိၣ်ဝဲဒၣ်ဖဲန့ၣ်န့ၣ် ဘၣ်ဒီးကန့ၢ်ညါလၢ 3 လါ 4 လါယၤယံနီၤ, ဖဲအချၢၣ်တခိၣ်တခီၣ်ထံးန့ၣ် ဝဲအိၣ်ဝဲဒၣ်န့ၣ် ဘၣ်ဒီးကန့ၢ်လၢ 3 လါ 4 လါယၤယံနီၤ ဒ်သိးလၢအလီၢ်ခံလၢသီခါဖးဒိၣ်အဖၠၣ်လၢသဝီပူၤခီန့ၣ်, ဒ်သိးဒီးအတကၣ်မုၣ်အတကၣ်ခွါဒုးတၢ် ပှၤလဲၤတဲဝဲဒၣ်ကၠီတကူကၠီတကၣ်န့ၣ် ပှၤနနဲၣ်ဖိဒီးလီၤမၢ်လံ, မ့ၢ်အတၢ်လဲၤဖဲလဲၣ် အတၢ်က့ၤဖဲလဲၣ်ဒီး ပတယာ်တၢ်ခိၣ်တၢ်ခံတဘၣ်ဘၣ် တဲဝဲဒၣ်. မ့မ့ၢ်လၢအတဲဝဲလၢကဟးလီၤမုၢ်တနံၤအီၤဒီး အတဲပှၤဒီး 7 သီလီၤ 7 သီန့ၣ် သးကဟးက့ၤလီၤဒီး အအံၤဒီးတၢ် 7 သီန့ၣ်တလၢလံ တထံၣ်လၢအဃ့က့ၤ တထံၣ်လၢဟးက့ၤဘၣ် တဲဒၣ်ပကဘၣ်ဃုဘၣ်ဒ်လဲၣ်. ပှၤဒ်သိးဒီးတကၣ်မုၣ်ပှၢ်တကၣ်ဖုပှၢ်ဒီး ပှၤတၢ်လၢပှၤဟးတဂၤဒီး ပှၤဃုတဂၤဒီး နဃုတဘၣ်ဘၣ် တဲဝဲဒၣ်. ပှၤဝဲန့ၣ် မ့မ့ၢ်တုၤလၢအမၤတၢ်ဂ့ၤဘျီဒီး အဟးဒၣ်ဝဲ ဖဲအကစၢ်ကျီၢ်ကစၢ်ကျါန့ၣ် ဟးဒၣ်ဝဲတုၤမ့ၢ်လၢ အမ့ၢ်တလီၤမူးတလီၤမၢ်ဘၣ်န့ၣ် ကဘၣ်ဟးက့ၤဝီၤကဒါတဘျီဒံး, သနာ်က့ဒီးအတၢ်အၢၣ်လီၤအိၣ်လၢ ကဟးက့ၤဒီးကဘၣ်ဟးက့ၤဒံး. တၢ်မ့ၢ်သးတဲသုန့ၣ် တဲဝဲဒၣ်လၢတနွံဘၣ်ဘၣ်လၢ အတၢ်န့ၣ်မ့ၢ်လဲၤသး တပူၤလၢ်လၢ်လၢ အတၢ်မုၢ်အိၣ်မ့ၢ်တလၢပှဲၤဘၣ်ဒီး တၢ်တ့တၢ်ဘျးကဲနီၤကန့ၣ် တလိၣ်လဲၤလၢၤဘၣ်ဘၣ်သ့ၣ်သ့ၣ်, ဝဲတလိၣ်ဟးက့ၤလၢၤဘၣ်ဘၣ်သ့ၣ်သ့ၣ်ဃီ တုၤမ့ၢ်လၢ အတၢ်ပညိၣ်တၢ်တီၢ်ပာ်မ့ၢ်လၢပှဲၤထီၣ်ဘးလီၤဒီး ဘၣ်ဘၣ်ကဟးက့ၤအိၣ်က့ၤသုတဘျီဘျီဒံးဧါ, ခါဒီးတၢ်မုၢ်အိၣ်တၢ်တီၢ်ပာ်ဒီးတလၢပှဲၤဒံးဘၣ်, အိၣ်ခိးပာ်စၢၤကဘဲးဘဲး, တဘၣ်ဆိကမိၣ်ဆိကမးနီတမံၤဘၣ်, သုကဲဝဲဒၣ်လၢကၠီသးဖိ သုကဲဒၣ်လၢကၠီတကူကၠီတကၣ်န့ၣ်, သနာ်က့လၢအလီၢ်ခံန့ၣ် နသုကွၢ်ကျဲၤန့ၢ်အီၤဘၣ်ဃးလၢ မ့ၤခိၣ်ထံခိၣ်န့ၣ် တလိၣ်သးပ့ၤနီၣ်ဘၣ်, ဘၣ်ဃးလၢဖၠၣ်ပူၤန့ၣ် တလိၣ် မၤထီၣ်ထီဒီးဟီၣ်ခိၣ်ဒီးကပ့ၤဘၣ်, မၤဒ်သိးဒီးသီဘူၣ်သီခါ ဒ်သိးဒီးနဲၣ်ဖးဒိၣ်အိၣ်လၢညါန့ၣ်, ဒ်သိးဒီးသီခါဖးဒိၣ်လၢညါန့ၣ် မၤဝဲဒ်န့ၣ်န့ၣ် ဒ်သိးဒီးသီခါဖးဒိၣ်မၢလီၤသု ဒ်သိးဒီးနဲၣ်ဖိမၢလီၤသုန့ၣ် သုဟးသၣ်ကတီၤဒ်သိးအလီၢ်လီၢ်လၢညါန့ၣ် သုတဘၣ်ဆိကမိၣ်ဆိကမးနီတမံၤဘၣ်. နဲၣ်ဖိန့ၣ် မ့ၢ်တဟးကိၢ်ဟးဂီၤဘၣ်န့ၣ် နဲၣ်ဖိန့ၣ် ခဲကတုၤဝဲသုတဘျီဒံး. တဘျီညါခဲအံၤန့ၣ် ပှၤ ဘၣ်ဃးလၢပှၤဒူဖိပှၤသဝီဖိဂီၤဒုးပှၤ ဒ်သိးဒီး အတကၣ်ဖုပှၢ်တကၣ်မုၢ်ပှၢ်တဲအီၤန့ၣ်ခီဒုး အသးဒုးဟဲဆူၣ်လီၤဒုး အိၣ်တနီၤဒံး တနီၤနီၤန့ၣ် ဆိကမိၣ်ဒီးပှၤ သီခါဒီတပၤဒီး ဟးဒီးတမ့ၢ်ဟးကၠီဒီးဘုဘ့ၣ်ဘုသးနၤ ဟးမးဒီးလီၤမၢ်ယကတဲဝဲဒၣ်တနွံလီၤဒီး တနွံမးတကးဒံးဒီးအံၤန့ၣ် သၢလါလွံၢ်လါလံဒီး လီၤမၢ်မးစှၤ တနၢ်ဟူပရၢ တနၢ်ဟူပစၢၢ်ဘၣ်. တနီၤနီၤတဲတလိၣ်ဘၣ် သးလၢသီဘူၣ်သီခါန့ၣ်မ့ၢ်သးတုၤလၢဝၣ်လီၤဘျီဒီး တၢ်ကမၤစိးတၢ်ကမၤတၢ်ဒီးတအိၣ်ဘၣ်. ဒီး တနီၤနီၤတဲအၢဒီး ဘၣ်နီတမံၤဘၣ်. မ့မ့ၢ်လၢပှၤအိၣ်ဝဲဒၣ်လွံၢ်လါပှဲၤလံ ဘျီဒီးပှၤဝဲဆိကမိၣ်လၢ အခီၣ်ထံးခါန့ၣ် ဘၣ်ဃးလၢဒူပူၤသဝီပူၤဒီး သးတဲလၢ သးကက့ၤန့ၣ်ဒီး သးဘၣ်က့ၤဒံး တၢ်ဒ်သိးဒီး သးမ့ၢ်တက့ၤဘၣ်ဒီး ဒ်သိးဒီး သးမၤတၢ်တယိ သးမၤတၢ်တတီဘၣ် ဒ်သိးဒီးသးတၢ်အၢၣ်လီၤဒီး သးမၤတလၢပှဲၤဘၣ် သးကဘၣ်က့ၤဒံး. တဘျီညါခဲန့ၣ် မ့ၢ်ဘၣ်ဃးလၢနဲၣ်ဖိန့ၣ် တဲဝဲဒၣ် မ့ၢ်ဘၣ်ဃးလၢအဟးထီၣ်ဟးလီၤဒံးကဒါန့ၣ် တဲဝဲဒၣ်တခီတဘျီန့ၣ် ဟးနာ်က့ပှၤမဲာ်ညါန့ၣ် ပှၤတထံၣ်လၢၤဘၣ်နီၤ အဝဲဟးဒၣ်န့ၣ် မ့မ့ၢ်တၢ်မံၤန့ၣ် အဝဲပတီၢ်ထီထီၣ်လံ ဟးလၢတၢ်ဘူၣ်ခိၣ် ဟးလၢတၢ်ဘါခိၣ်လီၤနီၤ တၢ်ဆှၢအီၤတမံၤမံၤယဲဘၣ်ဒီးနီၤ ဒ်သိးဒီးအဝဲတၢ်ဘူၣ်န့ၣ် ဂ့ၤထီၣ်မးဂ့ၤထီၣ် ဂ့ၤထီၣ်မးဂ့ၤထီၣ်လီၤနီၤ. ဘျီန့ၣ် အဝဲက့ၤဖဲသဝီပူၤန့ၣ် ပှၤတထံၣ်အီၤဘၣ်နီၤ အဝဲက့ၤတ့ၢ်အီၤန့ၣ် ပှၤထံၣ်အီၤလၢဖၠၣ်ပူၤလီၤ တဲဝဲဒၣ်. က့ၤတုၤလၢဖၠၣ်ပူၤလီၤန့ၣ် ပှၤမ့ၢ်ဘၣ်ဃးလၢ အတကူးအတကၣ်န့ၣ် ထံၣ်ဒီးသူၣ်ဘၣ်သးခုမးနီၤ. ပှၤတဲအီၤ နဲၣ်ဖိဒီး နလဲၤတၢ်တဝီညါဒီး နလီၤမၢ်မးပ့ၤ နတဲဒီးပှၤဟီန့ၣ်နွံသီလီၤဒီး နလဲၤဒီးလီၤမၢ်ပ့ၤ လၢအိၣ်လၢခံဂၤဒီး ပတယာ်တၢ်ခိၣ်တၢ်ခံတဘၣ်ဘၣ် တဲဒၣ်မး နဘၣ်မဲာ်မး နဘၣ်ဘျီၣ်န့ၣ် နတဲဃီဒီးနွံသီ ဒီးနလဲၤကၠီအတၢ်နီတမံၤဘၣ်. အအံၤန့ၣ် နလီၤမၢ်န့ၢ်မးလၢလွံၢ်လါလၢလွံၢ်လါလၢ ဘျဲၣ်ဘျဲၣ်နီၢ်ဆါဒံး တဲဝဲဒၣ် ခီဒုးမ့ၢ်ဒုးမ့ၢ်ကဲခဲ တကၣ်ဖိသ့ၣ်ဧၢ တဲဝဲဒၣ် တၢ်တဲအါဒုးခီဒုးဒီး တၢ်တဲဒီးတၢ်မၤပျၢ်န့ၣ် တဘၣ်လီၤကျိၤတဘၣ်ဘၣ် တဲဝဲဒၣ်. ဒီးတၢ်လဲၤအါထိးတၢ်တလိၣ်န့ၣ်ဒီး တုၤမ့ၢ်လၢသးအိၣ်ဝဲဒၣ်တနွံပှဲၤထီၣ်ဘျီဒီး ပှၤတၢ်လီၢ်ဒုးဒ်သိးဒီး သီခါပှၢ်တဲသးလၢညါဒီး ဒ်သိးဒီးသီခါပှၢ်န့ၣ် ဘၣ်ဒီးတလဲၤအိၣ်ဘၣ်ဝဲဘၣ်နာ်က့ဒီး အထံၣ်ဘၣ်ဝဲလၢာ်လီၤ တဲဝဲဒၣ်. ဒ်သိးဒီးတၢ်မၢလီၤသးဒုးအိၣ်တၢ်လီၤ တဲဝဲ အိၣ်ယၤန့ၣ်တပှၢ်တၢၢ်လီၤ. ဒ်သိးဒီးတၢ်လီၢ်တၢ်ကျဲဝဲန့ၣ် တဲဝဲဒၣ် ကဲဝဲဒၣ်လၢ ပလူဒီးတကးအလီၢ်အကျဲ တဲဒၣ် သးဝဲဒၣ်န့ၣ် ဒ်သိးလၢတၢ်လီၢ်ဆူၣ်တၢ်လီၢ်ကၠီန့ၣ် ပှၤကညီလၢလဲၤတဘူၣ်ဂဲၤဒဲးတကဲဘၣ်န့ၣ် သးမိၣ်သးလဲၤအိၣ်ပၠးမး တဲဝဲဒၣ်. သးမ့ၢ်ဘၣ်သံနာ်က့ဒီး တၢ်ဘူၣ်ခိၣ်တၢ်ဘါခိၣ်န့ၣ် သးသံမုာ်ဒၣ်တၢ်လီၤ တဲဝဲ. တၢ်ဂ့ၢ်တၢ်ကျိၤန့ၣ် နတဲပၠးတၢ်တကတၢၢ် တဲဒၣ်နဲၣ်ဖိဒီး နလဲၤဘၣ်လံ နတဲပၠးဝဲဒၣ်ကဘၣ်သ့ဝဲယၤ. နဲၣ်ဖိတဲအီၤ ပတဲပၠးနၤဒ်တဲပၠးနၤသ့. ဘျီန့ၣ် နဲၣ်ဖိတဲပၠးဝဲဒၣ်န့ၣ် ဘၣ်ဃးဒီး တၢ်လီၢ်ဖဲန့ၣ်န့ၣ် ဘၣ်ဃးလၢကစၢၢ်ဖးဒိၣ်သၢဖျၢၣ်ကဆိးန့ၣ် အိၣ်ဝဲဒၣ်ဒီးထံကမါဖိတဖျၢၣ် တဲဒၣ်. တၢ်လၢထံကမါဖိတဖျၢၣ်န့ၣ် အခိၣ်ဒူန့ၣ်အိၣ်ဒၣ်ဒီးချၢၣ်ဖးဒိၣ်တထူၣ် တဲချၢၣ်ဖးဒိၣ်န့ၣ် တပြံဘၣ် ဘၣ်လၢသၢဖီလွံၢ်ဖီယဲၢ်ဖီညါ တဲဝဲဒၣ်. တၢ်လၢသးလဲၤဆ့ၣ်နီၤထံကီၢ်န့ၣ် ဖဲချၢၣ်ခီၣ်ထံးန့ၣ် လၢညါခါန့ၣ် ဖုနဲၣ်ပှၢ်တအိၣ်ဒံးခါန့ၣ် ဖုနဲၣ်ပှၢ်တဲပၠးသးန့ၣ် တၢ်တယာ်ခီန့ၣ် ဘၣ်ဒီး ဘၣ်ဃးဒီးလၢတၢ်လီၢ်ဝဲဒုးမ့ၢ်ကဲခဲလီၤ တၢ်လီၢ်ဆူၣ် တုၤမ့ၢ်လၢသးလဲၤဆ့ၣ်နီၤပၠးလီၤန့ၣ် သးတယာ်ဘၣ်နီၤ တဲသးကလၢာ်ဂီၤန့ၣ်ဘၣ်ထံဃီလီၤ. မ့ၢ်တၢ်လီၢ်ဝဲဒီးသးဆ့ၣ်နီၤလၢအပှဲၤန့ၣ် ဒ်သိးဒီးသးဆ့ၣ်နီၤမ့ၣ်အူအ့ၣ်ခိၣ်လီၤ တဲဝဲဒၣ်သးခံန့ၣ် ဒ်သိးဒီးသးဆ့ၣ်နီၤန့ၣ် ဒ်သိးဒီးမ့ၣ်အူအ့ၣ်ခိၣ်လီၤ မ့ၣ်အူကိၢ်တ့ၢ်ထီၣ်ဘၣ်န့ၣ် ဖဲနအိၣ်တကဲဒီး သးအိၣ်တူၢ်ဆါလီၤ ဒ်သိးဒီးနဃုတၢ်ဂ့ၤန့ၣ် နဘၣ်တူၢ်ဆါလီၤ တဲဝဲဒၣ်တကၣ်ဖိ. မ့ၢ်ဒီးနဲၣ်ဖိနတဲန့ၣ် သးအိၣ်အိၣ်န့ၣ် တဲဝဲတုၤမ့ၢ်လၢ ဒီးတကးပလူဟဲဝဲဒၣ်လၢသးအိၣ်ဘျီန့ၣ် ဟဲဝဲသးအိၣ်န့ၣ် မၤဝဲဒၣ်အမျိုး ဒီးအမျိုးန့ၣ် တဲဝဲဒၣ်ဘၣ်ဃးဖဲချၢၣ်တခိၣ်ခီၣ်ထံးန့ၣ် တၢ်ခးလီၤသးဒီးချံၣ်ဒီးပျၢ် ခးယဲတၢ်ကၠီလီၤသးဒီးလၢအီၤဒီးကၠိက့ တနၤမ့ၢ်က့ၤတုၤလၢသးမၤပှဲၤသးမူဒါလၢသးတၢ်အၢၣ်လီၤဘျီဒီး ဒ်သိးဒီးတၢ်ကြီကဒၢသးန့ၣ် အိၣ် ကွ့ၢ်ကွ့ၢ်ယလီၤတဲ, ကၠိလီၤသးဒီးလၢန့ၣ် ဘၢမ့ၢ်နာ်က့န့ၣ် သးတဘၣ်တၢ်နီတမံၤဘၣ်တဲဝဲ. အၢ ဒီးနဲၣ်ဖိဂၤတဲအီၤ နမၤတၢ်က့ၤန့ၣ် နထံၣ်တၢ်က့ၤလီၤ, နဲၣ်ဖိတဘၣ်တၢ်နီတမံၤဘၣ်. အၢ ဒီးဘၣ်နီတမံၤယဲဘၣ် တဲဝဲဒၣ်, အၢ ယကတဲပျးနၤ သုတကတၢၢ်ဒံး တဲသုးခီတဲကၠိဒီး, အၢ အၢ တဲဂီၤ နဲၣ်ဖိတဲဂီၤတဲ ပကကနၣ်ဒံး. အၢ တဲဝဲဒၣ်ဘၣ်ဃးဒီးလၢ သးအိၣ်ဝဲန့ၣ်န့ၣ် ဒီးသကးကၠီပာ်တဒုန့ၣ် တဲဝဲဒၣ်, တုၤမ့ၢ်လၢသးတၢအီၤ သးကဆ့ၣ်နီၤအိၣ်ဖဲန့ၣ် ချၢၣ်ခိၣ်ခီၣ်ထံးတုၤလၢ မ့ၢ်ပှဲၤတနွံမး သးမ့ၢ်အီၣ်ဘၣ်ချၢၣ်သၣ်မးလီၤ, သးကက့ၤကွၢ်လၢသးတၢ်လီၢ်တၢ်ကျဲ, မၢသးက့ၤညါန့ၣ် မၢသးက့ၤတနံၤဘၣ်တနံၤ, တနံၤဘၣ်တနံၤ မၤဝဲသးအမျိုးဒီးမျိုးန့ၣ် တဲဝဲဒၣ် ဒူသးဘူးတတီၢ်သးန့ၣ် တတီၢ်သးယဲဘၣ် တဲမ့ၢ်ဒူအကလးန့ၣ် နကနၣ်တကဲ ကနၣ်တကိးဘၣ် တၢ်မ့ၢ်သးသးတပာ်ကနၣ်ဘၣ်. သးဟ့ၣ်အီၤဝဲလၢတၢ်နံၤကမှံထီဘိလီၤ တဲဝဲ ပှၢ်ဝဲန့ၣ် ကွၢ်သးလၢလၢလၢ်လၢ်န့ၣ်, တနၢ်မ့ၢ်က့န့ၣ် သးတမၤဆၢမၤကၠီနီတကၠိၢ်ဘၣ် တဲဝဲဒၣ် သးနၤဒၣ်တၢ်သးဖဲနၤန့ၣ် သးဆ့ၣ်နီၤအါထိးဒၣ်တၢ်န့ၣ်လီၤ. ပှၢ်တုၤမ့ၢ်လၢ တၢ်မၤဝဲလၢာ်ခုးလီၤဒီး တၢ်ဟဲဘါလီၤဝဲဒၣ်သးန့ၣ် တၢ်ဟဲဘါသးလီၤဒီး တၢ်တဲအီၤဘၣ်ဃးလၢ သးတဲလၢအကိးမုၢ်ခီၣ်ထံးခါန့ၣ် တၢ်လီၢ်တလီၢ်အံၤ သးကဟဲဆ့ၣ်နီၤတနွံလီၤ. တနွံမ့ၢ်ပှဲၤလၢ သးမ့ၢ်အီၣ်ဘၣ်ချၢၣ်သၣ်ဘျီန့ၣ် သးကက့ၤလီၤ တဲဝဲ. မ့မ့ၢ်လၢသးတဲဃီန့ၣ် သးသးမၤလီၤဝဲဒၣ်လၢတနွံန့ၣ် ချၢၣ်သၣ်မ့ၢ်မံထီၣ်ဘၣ်ဖုးဖဲ သးတနွံတီၢ်ပူၤဒီးသးကဘၣ်တဲဝဲဒၣ်, မ့ၢ်လၢတမံဘၣ်ဒီးသးကဘၣ်ဃ့အါထီၣ်ဒံး တဲဝဲဒၣ်. ဒီးတၢ်ဃုမၤသးဖဲတၢ်တနွံအတီၢ်ပူၤဘျီန့ၣ် ချၢၣ်သၣ်န့ၣ်မံထီၣ်ညီတတိၢ်ခံတိၢ်ယဲလီၤ တဲဝဲ. မ့ၢ်တၢ်တုၤလၢချၢၣ်သၣ်မံထီၣ်ဘျီဒီးတၢ် ဒီးတကးတဒုန့ၣ် အဝဲတရူးဝ့ၢ်ဝီၤဝဲဟီၣ်ခိၣ်န့ၣ် တၢ်ဟီၣ်ခိၣ်ဟိးဝဲညါန့ၣ် ဒီးဘၣ်ဃးဒီးလၢချၢၣ်သၣ်ဃီန့ၣ် အဝဲလီၤတဲာ်ဘၣ်ဒီးလၢသးတပ့းပူၤန့ၣ်နွံဖျၢၣ်, တုၤလၢသးအီၣ်ဘၣ်တပ့းသၣ်ဘျီဒီး သးဆိကမိၣ်သးလၢသးကဟဲက့ၤယဲလီၤ, တဲဝဲသးကဟဲက့ၤပျး, သးက့ၤကွၢ်က့ၤလၢဖၠၣ်ယဲလီၤ. တဘျီညါန့ၣ် ဒီးတကးတဒူၣ်န့ၣ်ဘျီဒီး ဝဲဟဲဝဲဒၣ်လၢသးအိၣ်န့ၣ်ဒီဒူၣ်ဒီထၢန့ၣ် တဲဝဲဒၣ်, တၢ်တဲဝဲဒၣ်နၤအံၤ ဘၣ်ဃးဒီးလၢနၤတဂၤန့ၣ် နခိၣ်အလူၤလူၤ နကၤတၢ်အီၤတဘီဘီ ပှၤမၤနၤတမျိုးတမျိုးဒီးတန့ၢ်ဘၣ်. အခါန့ၣ် နမ့ၢ်မိၣ်သးအိၣ်ဖဲတၢ်လီၢ်တလီၢ်အံၤန့ၣ် အဝဲဟဲတ့ဒၣ်န့ၢ်ဝဲဒၣ်ဒီးသးဖၠၣ်ဖိတဖျၢၣ်, တဲဒၣ်သးဝဲဒီးသးအိၣ် ဖဲန့ၣ်ဒီးသးအိၣ်ဒီးဖဲန့ၣ်ဒီးဘၣ်ဒီးပှဲၤညီလၢလွံၢ်လါညါကဲတဲဝဲ, လၢအလီၢ်ခံန့ၣ် အိၣ်တ့ၢ်န့ၣ် နးမုၣ်န့ၣ်တပၤဒံး တဲဝဲဒၣ်, နးမုၣ်တပၤန့ၣ် ဟဲဝဲဒၣ်လၢသးအိၣ်န့ၣ် မၤဝဲဒၣ်အမျိုးဒီးအမျိုးန့ၣ် အဟဲကလီကလ့ၤန့ၢ်သးန့ၣ်တမျိုး, ဟဲကလီကလ့ၤန့ၢ်သးဝံၤလီၤန့ၣ် ဟဲလီကလ့ၤဒီးတၢ်အီၣ်တၢ်အီ, ဒီးတၢ်တဂ့ၤတၢ်တဝါ ဟဲလီကလ့ၤန့ၢ်သးဒီးတၢ်ဘၣ်အၢဘၣ်သီန့ၣ် ဟဲလီကလ့ၤဝဲဒၣ်ခဲလၢာ်လီၤ တဲဒၣ်. ဝံၤလီၢ်ခံကတၢၢ်လီၤန့ၣ် အဝဲနဲၣ်ထီၣ်တၢ်လၢမူခိၣ်န့ၣ် ဒ်သိးဒီးအစုနီၢ်ခိၣ်န့ၣ် ကဲထီၣ်ဝဲဒၣ်ဒ်သိးဒီးမ့ၣ်အူလၢ်န့ၣ် တဲဝဲဒၣ်. လၢအတၢ်နဲၣ်ဃီဒီးလၢသးအိၣ်ဘျီန့ၣ် ပှၤဟဲကိၢ်တံၢ်ဖဲညါန့ၣ် တဲဝဲဒၣ် ဒ်သိးဒီးမ့ၣ်အူလဲၤအီၣ်နၤန့ၣ် ဒီးသးကြီဃာ်ဒီးသးစုန့ၣ်ဘျီန့ၣ် တဘၣ်တၢ်နီတမံၤယၤ တဲတုၤမ့ၢ်လၢ အတၢ်ဆါပၠးဝဲဒၣ်သးဝံၤလၢာ်လၢာ်အဘျ့းကတၢၢ်လီၤဒီး တၢ်ဘၣ်လီၤက့ၤသး, တၢ်စံးဝဲဒၣ်သးန့ၣ်, နဲၣ်ဖိ နဟဲတူၢ်နး နဟဲတူၢ်ကျံၤဝဲသးလၢအံၤန့ၣ် မ့ၢ်နလိၣ်ဘၣ်လီၤကီမနုၤလဲၣ် တၢ်စံးသး သးဝဲဒၣ်ဃီဒီး သးတလိၣ်ဘၣ်လီၤကီတၢ်နီတမံၤဘၣ်, သးတဲအီၤသးလိၣ်ဘၣ်လီၤကီဝဲလၢတၢ်ဂ့ၤတၢ်ဝါ, သးဆိကမိၣ်သး, သးကလဲၤဟးဘၣ်သး, သးကလဲၤဟးဘၣ်သးလၢယဟးဒၣ်အိၣ်ယမး, သးကကဲဘၣ်သးယဟးဒၣ်ပျဲၢ်န့ၣ်, ဒ်သိးဒီးသးကကဲဘၣ်သးလၢ သးကတုၤဘၣ်သးလၢယဟးဒၣ်ခီၣ်ထံးန့ၣ် သးကဃုထီၣ်ဝဲဒၣ်အကျဲအခီၣ်ထံးခါအံၤလီၤ တဲဝဲဒၣ်. မ့မ့ၢ်သးတၢ်ဘူၣ်တၢ်ဝံၤမ့ၢ်ဂ့ၤခီဒုဒီး သးကတုၤလၢယဟးဒၣ်အိၣ်, မ့မ့ၢ်လၢသးတၢ်ဘူၣ်တၢ်ဝံၤမ့ၢ်တဂ့ၤဘၣ်ဒီး သးတတုၤလၢယဟးဒၣ်အိၣ်ဘၣ်, သးတဲဝဲဒ်န့ၣ်လီၤဒီး, တၢ်ဘၣ်လီၤသးလီၤဒီး, တၢ်ဘၣ်လီၤသးလီၤဒီး တၢ်ဘၣ်လီၤသးဝံၤလီၤဒီး တၢ်လီၤမၢ်ဝဲန့ၣ်တဲဝဲ တၢ်ဘၣ်လီၤသးဝံၤလီၤဒီးတၢ်, အဝဲန့ၣ်လီၤမၢ်လီၤန့ၣ် မ့မ့ၢ်လၢသးအိၣ်ဖဲဖၠၣ်ပူၤန့ၣ်, သးစ့ၣ်လီၤဒီးဆူတဂီၤလၢ်လၢ်န့ၣ်, ဟဲအိၣ်ခိးသးလၢချၢၣ်ခံန့ၣ်, ဃုပာ်ဃုပာ်မးမး ဒီးတဲသးဟးဒီးဆူမ့ၢ်တန့ၢ်ဘၣ်န့ၣ်, သးက့ၤဖဲန့ၣ်န့ၣ် တၢ်ဆွံလီၤန့ၢ်သးဆူလီၤ. နဲၣ်ဖိန့ၣ်တဲန့ၣ် ပှၢ်ဖး လီၤပျံၤလီၤဖုးညီနီၤ မ့မ့ၢ်ကၢ်ပဝဲဒုးတဲဝဲအါ, ပဝဲဒုး ပှၤလီန့ၢ်ပှၤညီယၤဒုး ပပာ်လၢနးမုၢ်ကျါလံအသု တဲလီၤသး အါပာ်ဝဲယၤတဲဝဲ, တၢ်နၤသ့ၣ်နတကျံးဒ်လဲၣ်တဲဝဲ, နၤသ့ၣ်နတကျံးဒ်လီၤ ပှၤပိာ်မုၣ်ဒုးမ့ၢ်လီနၤဒုး နန့ၢ်ထံၣ်ဃီလဲၣ် အါအါဝဲဒၣ်ပှၤခုပိာ်မုၣ်ဒီးတဲဝဲ အါအါနၤဒ်မ့ၢ်မ့ၢ်တဲဝဲ, တဲလီၤသးပှၤဒ်သိးပှၤသဝီဖိကဲဝဲဒၣ်ကၠီတကူကၠီတကၢ်, ဆှၢညါခဲန့ၣ်အိၣ်ဝဲဒီး အဝဲတဲနံၤဒၣ်ပှၤဂၤပှၤဂၤယဲနီၤ, တနီၤနီၤတဲအါအါတၢ်နခုပိာ်မုၣ်နီၤ ဒုးပိာ်မုၣ်လီၤနၤန့ၢ်ဝဲယၤ, အနသ့ၣ်ညါတၢ်တဲဝဲဒၣ်အံၤဒုး န့ၣ်ဖိတဲအီၤမ့ၢ် တကးဧၢ, တၢ်လၢသီခါမဲာ်ညါန့ၣ် ပှၤတကီၢ်ကးဝဲဒၣ်တၢ်ကန့ၣ်ဘၣ်, သီခါန့ၣ်တဲအီၤ, အၢဒီး ဝံသးစူၤဒီး သီခါပတဲဒီး အထံၣ်ဒီးအိၣ်ဒီးကမၣ်ယဲနီၤ တၢ်ပနီၣ်, သီခါတဲအီၤမ့ၢ် တၢ်လၢတၢ်တဲန့ၣ် အထံၣ်ဒီးအိၣ်ဒီးကမၣ် ကျီအထံၣ်ဒီးအိၣ်ဒီးထိၣ်, တၢ်လၢပကတၢ်ပိာ်ပတၢ်တဲန့ၣ် လိၤလိၤပကတဲအီၤန့ၣ် ပကဘၣ်ဆိကမိၣ် ပကဘၣ်တယာ်ထံအီၤ, နဲဖိန့ၣ်တဲအီၤ, မ့ၢ်လံ တဲဝဲဒၣ် နဲဖိ, အအံၤန့ၣ် နဟးက့ၤအိၣ်ဒီးပှဲၤနံၤပှဲၤသီလဲၣ်, နကလဲၤအိၣ်လၢတၢ်လီၢ်လၢန့ၣ်ဒံးဧါ. တၢ်ဆိကမိၣ်မ့ၢ်တကမၣ်ဘၣ်ဒီး တၢ်ဆိကမိၣ်ဒီး တုၤမ့ၢ်လၢပှၤတ့န့ၢ်သးဖၠၣ်ဝံၤဘျီဒီး သးကဘၣ်လဲၤအိၣ်က့ၤတဘျီဘျီ, မ့ၢ်ဖဲဖၠၣ်တဖျၢၣ်ဒီး တုၤကန့ၢ်ဆူညါန့ၣ် တၢ်ဆိကမိၣ်န့ၣ် မ့ၢ်သးကဟးက့ၤတဘျီဘျီဒံး တၢ်ဆိကမိၣ်ဃီန့ၣ်လၢ သးကလဲၤယံာ်ထီၣ်ယံာ်ထီၣ်လီၤ တဲဝဲဒၣ်. မ့မ့ၢ်ကဲလၢခါအံၤဒီး နဲဖိတပှဲၤဖိမ့ၢ်အိၣ်ဘၣ်ဖုးတဂၤဂၤန့ၣ် တဲဒၣ်ကမ့ၢ်မိၣ်သးထီၣ်နဲ ကမ့ၢ်မိၣ်သးထီၣ်တပှဲၤတဂၤဂၤန့ၣ် မ့ၢ်ဟဲထီၣ်ဆိမ့ၢ်ဟဲထီၣ်ချ့ သးကဒုးကၤထီၣ်လၢနဲ သးကဒုးကၤထီၣ်လၢတပှဲၤ, ကအိၣ်ခိးဂၢၢ်ကအိၣ်ခိးကျၢၤဒၣ်ဝဲဖၠၣ်တဖျၢၣ်အံၤ ဖဲသးဝဲဒၣ်ဒီးတၢ်ဆၢကတီၢ်ခါဒီး သးအိၣ်ခိးဂၢၢ်သးအိၣ်ခိးကျၢၤဒီးတချုးဒံးဘၣ်, ဖဲသးတၢ်လဲၤသးတၢ်က့ၤအိၣ်ခါဒီး သးတၢ်မညိၣ်သးတၢ်တိာ်ပာ်လၢ သးသးက့ၢ်ပူၤဒီးတလၢာ်ဒံးဘၣ်, တဲဝဲတပှဲၤထီၣ်န့ၢ်သးဒံးဘၣ်ဘျီဒီး သးအိၣ်ဒီးသးအိၣ်တသ့ဒံးဘၣ်, ခါန့ၣ်သးဆိကမိၣ်သးလၢဂီၤ လၢဂီၤခဲတဂီၤဒီးသးကကွၢ်ထီၣ်ဒီးလၢပှၢ်ပူၤဒီးလီၤ. နပှၤတဲအီၤ နဲဖိနမ့ၢ်ကွၢ်ဒီးဟဲက့ၤ ကွၢ်အိၣ်တကိးဂၤဘျီဘျီက့ၤ, ဒ်သိးလၢပမ့ၢ်မၤဘူၣ်တၢ် ပမ့ၢ်မၤဘါတၢ် လါသံလါပှဲၤ, လါသံလါပှဲၤဒီး ဟဲက့ၤအိၣ်တက့ၢ် ဟဲက့ၤအိၣ်တကိးဂၤက့ၤ ပကဖံးနၤ, ဒီးနဟဲက့ၤမၤဘူၣ် ဟဲက့ၤမၤဘါဒီးပှၤက့ၤ ဟဲက့ၤမၤဘူၣ်တကိး ဟဲက့ၤမၤဘါတကိး, နဲဖိတဲအီၤတဘၣ်ကိၢ်ဘၣ်, တုၤကန့ၢ်ဆူညါအံၤန့ၣ် သးဝဲဒၣ်န့ၣ်ဖဲ နမ့ၢ်ယၢၤဒီးဘၣ်သးမံၤတဘျီလၢ်လၢ်န့ၣ် သးကတုၤဒၣ်ဝဲ, တဲဝဲဒၣ်. တဘျီညါခဲဒီး သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး သးဆိကမိၣ်ဒီး ဒ်ယံာ်မးသးကထီၣ်သ့ၣ်န့ၣ် ဒံးထီထီၣ်လီၤ, တဲဝဲ. ခါအံၤဒီး ဒ်သိးဒီးသးထီၣ်ဃီဒီးဘၣ်ဒီး မ့မ့ၢ်လၢသးတၢ်ဆိကမိၣ်မ့ၢ်တကမၣ်ဘၣ်ဒီး န့ၢ်ထီၣ်လၢတသွါခံသွါလံ, တဲဝဲဆူမဲာ်ညါဒီး သးကထီၣ်ဘၣ်လၢညီလၢတဟံၣ်ပူၤတဘျီဒီး အသ့ၣ်ညါဘၣ်, လၢသးတၢ်ကျဲးစၢးအပူၤဒီး သးကမၤတပှၢ်က့လီၤ, တဲဝဲဒၣ်. တဲဝဲမ့ၢ်ဘၣ်နဲဖိ, နမ့ၢ်ဟးကွၢ်လၢပှၢ်ဃိပှၢ်ပူၤဒီး ဒ်သိးပတဲန့ၣ်အတၢ်လီၤ, နီၣ်ဘၣ်ဒီးနလီၢ်ခံက့ၤ, ပမ့ၢ်ဘူၣ်ဒီး ပမ့ၢ်ဘါတၢ်ဒီး ပမ့ၢ်ကိးထီၣ်နတမံၤဒီးနသၣ်ဒီး နဟဲက့ၤဘူၣ်စၢၤ နဟဲက့ၤဘါစၢၤ နဟဲက့ၤဘူၣ်တကိး နဟဲက့ၤဘါတကိးပှၤက့ၤ, တဘၣ်တၢ်နီတမံၤဘၣ် တကူတကၣ်သ့ၣ်ဧၢ. ဘျီညါခဲန့ၣ် ဒ်သိးဒီးဝဲမံဝဲန့ၣ်တနၤခံနၤလီၤဒီး မုၢ်ဝါထီၣ်လီၤဒီး ဝဲကွၢ်ထီၣ်ဒီးဝဲလၢပှၢ်ပူၤန့ၣ် ဝဲလဲၤအိၣ်ဒီးဝဲလၢ အဖၠၣ်လၢသီဒီတကးတ့န့ၢ်အီၤန့ၣ် Sorry နီၤ, ဝဲအိၣ်လဲၤအိၣ်ဝဲဒၣ်လၢ ဒီတကးတ့န့ၢ်အဖၠၣ်ဖျၢၣ်န့ၣ်, ပှၤဝဲအိၣ်ဝဲဒၣ်ဒီး ဒ်သိးဒီး ဖၠၣ်ဖျၢၣ်န့ၣ် တဲဝဲဒၣ်, နတထံၣ်ပှၤကူ နထံၣ်ပှၤကညီ တနၢ်ဟူတၢ်သီၣ် တနၢ်ဟူတၢ်သဲဘၣ် အိၣ်ထိၣ်ထိၣ်ဖိလံၣ်ဖိပှ့ၤန့ၣ်, မ့ၢ်ဘၣ်ဃးလၢနဲဖိန့ၣ် အိၣ်ဝဲမုာ်ကဒါယိာ်လီၤနီၤ. ဒ်သိးလၢပှၤကညီလၢပမ့ၢ်ဘၣ်တဲနီၤ ဖဲသီခါဖဲအမီၢ်မီၢ်အံၤနီၤ, အဟးအါထိးအါန့ၣ် လၢပှၢ်ပူၤမတၤန့ၣ် အဝဲဒ်သိးဟးကအိၣ်က့ၤဖၠၣ်လၢသဝီပူၤန့ၣ် တမုာ်ဘၣ်နီၤ. အဝဲဟးအါထိးမုာ်ဝဲဒၣ်လၢပှၢ်ပူၤဃီနီၤ, ဒ်သိးလၢပှၢ်ပူၤန့ၣ် တၢ်အိၣ်ဝဲဒၣ်တနၢ်ဟူဝဲတၢ်ကလၢာ် တနၢ်ဟူတၢ်ကလီဘၣ်နီၤ. အဝဲအိၣ်လၢပှၢ်ပူၤန့ၣ် အိၣ်ဝဲဒၣ်တယုၢ်တုၤ, အိၣ်ဝဲဒၣ်ဒီးထိၣ်ဖိလံၣ်ဖိ, ဒီးဆၣ်ဖိကီၢ်ဖိလီၤနီၤ. ဒ်သိးလၢညါန့ၣ် ယထံၣ်ဘၣ်လၢညါန့ၣ် နဲဖိဟးဝဲဒၣ်အိၣ်တပၢ်ခံပၢ်ယဲနီၤ, အိၣ်ဝဲဒၣ်လၢတၢ်လီၢ်, ကိးဝဲဒၣ်နဲဖိန့ၣ်မး အမံၤသၣ်ဒ်ကလဲၣ်နီၤ, နဲဖိန့ၣ်အိၣ်ဒၣ်လၢဆွဲၣ်ဂီၤကၠိန့ၣ်နီၤ, ဆွဲၣ်ဂီၤကၠိန့ၣ် ဘူးဒၣ်တၢ်လီၢ်လၢမဲၢ်ပျဲၢ်ဂီၤနီၤ, မဲၢ်ပျဲၢ်ဒီးထံကၢ်ဒီးဘၢၣ်စၢၤန့ၣ်နီၤ, ဘၣ်မဲာ်ဘၢၣ်စၢၤတၢ်ကျါန့ၣ်နီၤ. နဲဖိတပၢ်န့ၣ် လၢညါခါန့ၣ် ဟးအါထိးတပှၢ်ယဲလီၤနီၤ, ဒ်သိးလၢညါခါန့ၣ် ပပျၢ်ဘၣ်ခံယဲလီၤနီၤ. ပပျၢ်ဘၣ်ခံပကဲန့ၣ်ဘၣ်အကၠီသးတခီတဘျီနီၤ, ပဟးလဲၤမံဃုာ်ဘၣ်ဒီးယဲနီၤ, ဒ်သိးလၢအဟးမံလၢပှၢ်ဃိၣ်ပှၢ်ပူၤနီၤ, ဟးမံလၢပှၢ်ပူၤကျါမတၤန့ၣ် ပလဲၤခီဘျီသ့ၣ် မ့ၢ်ဟဲက့ၤဘူးဒီးပှၤဒီး ပလဲၤမံဘၣ်တကိးဒီးယဲနီၤ, လၢပှၢ်ပူၤကျါမတၤန့ၣ် နာ်က့ဒီး မ့မ့ၢ်ယၤန့ၣ် ယပျံၤတၢ်ဒိၣ်က ယမံလၢပှၤကံၢ်ပူၤလီၤနီၤ. အတၢ်လၢန့ၣ် ပတဲဒီးအဒိသးလီၤနီၤ, ပမ့ၢ်ဘၣ်တဲအီၤလၢ နဲဖိတပၢ်လၢအဟးလီၤန့ၣ်တဲဒၣ်, တုၤမ့ၢ်လၢ အဝဲလဲၤအိၣ်ဒီးလၢ ဖၠၣ်လၢဒီတကးတ့န့ၢ်အီၤန့ၣ် တဲဒၣ်ကွၢ်လီၤဝဲဒၣ်လၢ ထံကမါပူၤန့ၣ်, မုၢ်ဂီၤခီတၢ် သကိးဖိဖးထီၣ်ဝဲဒၣ်ဘီဘီအိၣ် အဝါဝါအိၣ် အဂီၤဂီၤအိၣ်နီၤ, သကိးဖိန့ၣ်အိၣ်ဒၣ်အမျိုးစုံနီၤ. ဒ်သိးဒီး သကိးဖိခိၣ်ဒူအီၤဒီး ဒ်သိးဒီးတၢ်ဆၢကတီၢ်ဖဲန့ၣ်ခီဒုး တမ့ၢ်လၢ ဒီးတကးစီၤပၤပၢလၢၤဘၣ်နီၤ, ဝဲဟ့ၣ်ပၢကလၢ နဲဖိတပၤလီၤန့ၣ်, မ့ၢ်ဘၣ်ဃးဒီးတုၤလၢ နဲဖိတဂၤန့ၣ် ပၢဝဲဒၣ်တၢ်လီၢ်တလီၢ်န့ၣ်ဘျီဒုးတၢ် ချၢၣ်သၣ်မံဧါန့ၣ် ထိၣ်ဖိလံၣ်ဖိဒုးဟဲဝဲညါန့ၣ် တဲဒၣ် တၢ်ကိၢ်ထီၣ်န့ၣ် ထိၣ်ဖိလံၣ်ဖိလီၤအီၣ်လုၢ်ဝဲထံဧါ လီၤအီၣ်ဝဲထံလၢ ကမါပူၤန့ၣ် တဲဝဲဒၣ် လီၤအီၣ်ဝဲဒၣ်ထံတတီၤဘၣ်တတီၤ တတီၤဘၣ်တတီၤန့ၣ် နကွၢ်ဒုးဃံဃံလၤလၤမး ကိးဝဲဒၣ်တလိၣ်မျိုး တလိၣ်မျိုးတဲဝဲဒၣ်. ပှၤဘၣ်ဃးဒီးလၢမုၢ်ဟါလီၤဒီးတသ့ၣ်နီၤ ဆၣ်ဖိကီၢ်ဖိဒီးလၢအိၣ်လၢဟီၣ်ခိၣ်ဘျၢၣ်တကျးနီၤ ဂုၢ်ဖိဒၣ်ဖိ တခွံၣ်တပျဲၢ်မနုၤန့ၣ် ဟဲလီၤအီထံဒီးတမျိုး ဒၣ်မျိုး ဒၣ်မျိုး ဒၣ်မျိုးလီၤနီၤ. ပှၤနကွၢ်ဒုးတယုၢ်တညိဃံဃံလၤလၤမးနီၤ ဘၣ်ဃးလၢနဲဖိန့ၣ် တဲဒၣ်လၢတဝီပူၤဒီး ဟးက့ၤဝဲတမုာ်ဘၣ်. မ့မ့ၢ်ဒီးလၢ ပှၤမ့ၢ်မၤဘူၣ်ဒီးလၢလါသံလါပှဲၤဝီနုာ်ဝီထွဲမနုၤန့ၣ် ပှၤမ့ၢ်ပှ့ၤဘၣ်အမံၤန့ၣ် အဝဲန့ၣ်သ့ၣ်ညါဝဲဒၣ်ရဲၣ်လီၤနီၤ အဝဲဟ့ၣ်လီၤကၠိဝဲဒၣ် မ့မ့ၢ်တၢ်မံၤမံၤန့ၣ် အကၠိအကမီၤအိၣ်လံနီၤ အဝဲဟ့ၣ်လီၤဝဲဒၣ်လၢအကၠိအကမီၤန့ၣ်လီၤနီၤ. ဒ်သိးအဝဲဟ့ၣ်လီၤလၢအကၠိကမီၤလီၤဒီး အဝဲကလုၢ်န့ၣ် လဲၤသီၣ်ဝဲဒၣ်လၢ ဒ်သိးကဘါထီၣ်ဒီးကယီၤထီၣ်ဘၣ်ဒီးမံၤလီၤဒီး အဝဲကလုၢ်န့ၣ် က့ၤသီၣ်ကဒါဝဲလၢဖၠါန့ၣ်လီၤ. န့ၣ်ခီန့ၣ် အကစၢ်န့ၣ်အိၣ်လၢပှၢ်ပူၤလီၤနီၤ. ဒ်သိးဒီးအကလုၢ်န့ၣ် ဟးကထူဖးန့ၢ်ဝဲဒၣ်ပှၤတၢ်န့ၣ်မူမူနီၢ်နီၢ် ဒ်သိးအကစၢ်သ့ၣ်တဘၣ်လဲၤလၢၤဘၣ် ကမ့ၢ်ယီၤထီၣ်ဘၣ်အမံၤလီၤန့ၣ် အဝဲကလုၢ်န့ၣ်တုၤလီၤနီၤ အဝဲထူဖးလၢအအိၣ်တၢ်လီၢ်န့ၣ် အကလုၢ်န့ၣ်လဲၤသီၣ်တုၤဒံးဃီလၢ အပှၤယီၤထီၣ်ဘၣ်အိၣ်လိၣ်န့ၣ်လီၤနီၤ. ပမ့ၢ်ဘၣ်တဲဒ်သိးတၢ်ဆၢကတီၢ်ခါဒီး အပိၢ်ဆါဒ်သိးဒီး phone ယဲလီၤနီၤ. နဟ့ၣ်လီၤအ Facebook အ comment ဘၣ်ဂီၢ်ဘျီဒီး နတဲလိာ်သးလၢန့ၣ်ဒီး အဝဲလဲၤသီၣ်လၢန့ၣ်, နတဲလိာ်သးလၢန့ၣ် လဲၤသီၣ်လၢန့ၣ်နီၤ. ဒ်သိးနဟ့ၣ်လီၤ phone နီၣ်ဂံၢ်လီၤဒီး ပှၤထိနၤဒ်အဝဲလဲၤလၢန့ၣ်လီၤ. အဝဲတၢ်န့ၣ်ပိၢ်ဆါစးန့ၣ်က့လီၤနီၤ. ပမ့ၢ်ဘၣ်တဲဒ်သိးနဲဖိတပၤန့ၣ် ဒ်သိးဒီးအဝဲကၠိကမီၤဒိၣ်ထီၣ် ဒိၣ်ထီၣ်လီၤဒီး ဒ်သိးဒီးပှၤယီၤဘၣ်န့ၣ် အဝဲသ့ၣ်ညါဝဲလီၤနီၤ. အဝဲသ့ၣ်ညါလီၤဒ်တၢ် အဝဲဟ့ၣ်လီၤပှၤသ့ၣ်လး အဝဲဟ့ၣ်လီၤပှၤဝဲဒၣ် သရၣ်န့ၣ် ပှၤနၢ်ဟူကွၢ်ထံၣ်ဒဲးနီၤ အကစၢ်ဒုးပှၤတထံၣ်ဘၣ်နီၤ. အဝဲကဲထီၣ်ဝဲဒၣ်လၢပှၤသူပှၤပိၤတကဲး တကဲးနီၤ. ဘၣ်ဃးဒီးလၢ နဲဖိ နဲဖိ ဖုခုၣ်ယုၢ်ကပာ်တီၢ်ဒီးဖဲတကဲးဖိနီၤ ဘၣ်ဃးဒီးဖိဒိၣ်ကၢ်လံၤတဘိန့ၣ် ကိးပုၢ်ဖိဝဲၢ်ဖိ ဒီးကနၣ်မ့ၢ်မုာ်စ့ၢ်ကီးဒီး ကိးလဲၣ်ကိးဆဲးလၢသးက့နီၤ တၢ်တဲတၢ်လၢပျၢၤတဖျၢၣ်ဒီး တၢ်မ့ၢ်သးဘၣ်ဃးဒီးဝဲဒၣ်ဒီးသီဘူၣ်သီခါတကဲးဖိနီၤ. ဒီးအါတုၤအါဂၤဒီးအိၣ်ဒီးကနၣ်တမုာ်ယဲဘၣ်နီၤ ပှၤကတဲဒီးတဲဒီးတဲတၢ်လၢပျၢၤသ့ၣ် သီဘူၣ်သီခါဂ့ၤဒီးနီၤ ကတဲယၤန့ၢ်ဘၣ်အိၣ်နီၢ်နီၢ်ယဲနီၤ ခီဒုဒီးမ့ၢ် ကနၣ်မ့ၢ်တဘၣ်ဒီးဝံသးစူၤလိာ်သးယဲနီၤ. ဒီးကနၣ်မ့ၢ်ဘၣ်ဃီဒီး တလိၣ်ဝံသးစူၤယဲဘၣ်နီၤ တၢ်တဲအါဖျၢၣ်ဒီးတၢ်လၢပျၢၤညါအိၣ်လၢညါခါဒီးအိၣ်ဒီးသီဘူၣ်သီခါဒီးအိၣ်က့နီၤ မၤတဘၣ်ဘၣ် အိၣ်လၢတၢ်ဖိတၢ်တဲဒီးပတဲနီၤ ဒ်သိးဒီး ပတဲနာ်က့န့ၣ် တမ့ၢ်လၢပတဲထီဒုၣ်ပတဲထီဒါဘၣ်နီၤ တၢ်လၢပျၢၤလၢညါခါဒီးအိၣ်ဝဲဒၣ်ကန့ၣ်ဒီးပတဲကန့ၣ်နီၤ ပှၤကနၣ်တၢ်ဖိကိးဒ်နီၢ်ဂၤဒဲး မၤသ့အီၤအိၣ် မၤထီထီပူၤဒုၣ်ပူၤဒါပူၤဖျဲးဒီးတၢ်ခိၣ်ကၠူတၢ်နၢ်အ့ၣ်တဘၢတကွၢ်တၢ်ဆူးတၢ်ဆါ ဂ့ၤဒံးဘၣ်ဖိထီၣ်ဒီးကၠိထီၣ်ဒီးကမီၤကိး ဒ်နီၢ်ဂၤဒဲးလီၤနီၤ တၢ်ဘျုးလီၤ.